ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပတိၢ်နီၣ်လိာ်ကဒီးသးဒီး FS Karen History လံနၤနီၤ. အဃိန့ၣ်ဒီး ပှၤလီၤမၢ်ဒုးတဘျုးသီညါနီၤ, တချုးဒီးတချုးအါအါယံာ်ဘၣ်နီၤ, တၢ်ဖံးတၢ်မၤဒီးအဂုၤအဂၤအိၣ်ဒီးက့ၤ, ဒီးတၢ်ဘၣ်တမုာ်တယုၢ်တဒိၣ်နီၤ, တနီၤနီၤကတဲဒီးပှၤ နဆိက့ညါမးမး တၢ်ဘၣ်နၤတမုာ်မးမးဒုး မ့ၢ်မ့ၢ်နီၤယၤနီၤ. အဃိန့ၣ်တနီၤန့ၣ် ဆိကမိၣ်ယန့ၣ်အိၣ်မးနီၤ, တၢ်လၢတၢ်ဆိက့ဆါဘီအံၤန့ၣ် အဝဲတယုၢ်သူၣ်က့သးပှၢ် ပှၤဖိသၣ်ဖိဒံဖိသၣ်မးနၤနီၤ. အဃိန့ၣ် မ့မ့ၢ်ယဃ့ဝံသးစူၤဝဲန့ၣ်သုနီၤ. အဃိတၢ်တဟါညါဒုး ပကဟဲတိၢ်နီၣ်လီၤဒီးမိၤဆိသၢဂၤအဂ့ၢ်နၤနီၤ, ဘၣ်ဃးဖါကညီ ဖါထါကြဲဒီးဖါဆ့နီၤ, လံာ်ခံဘ့ၣ်တဘ့ၣ်နီၤ, အကူးဒုးသၢကူးတကူးလံနၤနီၤ, အသီတခါနီၤ, တမ့ၢ်လၢလီၢ်ဒံးတခါဘၣ်. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ, မိၤဆိဖါထါကြဲတဂၤ, မိၤဆိဖါကညီတဂၤလၢ မိၤဆိဖါဆ့တဂၤနီၤ. အဃိန့ၣ် မိၤဆိဖးဒိၣ်သၢဂၤန့ၣ်နီၤ, တုၤမ့ၢ်လဲၤမၤစၢၤဝဲဒၣ်ပှၤဒူဖိတဝီဖိ လဲၤမၤကွဲဒၣ်ထံနါကစၢ်တဂၤန့ၣ်ဝံၤလီၤန့ၣ် ဝဲဟဲက့ၤကဒါလၢအဒူအတဝီနီၤနီၤ. ဟဲက့ၤအိၣ်ဒီးတနံၤဘၣ်တနံၤ, တသီဘၣ်တသီနီၤနီၤ, ပှၤတဝီကဒီးတဖျၢၣ်က့ၤနီၤ, အိၣ်လၢတၢ်လီၢ်လၢအယံၤန့ၣ်နီၤ. အဃိတဝီတဖျၢၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပဝဲဒၣ်ကဆီမံၤဖးဒိၣ်တဒုနီၤနီၤ. ကဆီမံၤဖးဒိၣ်တဒုန့ၣ်နီၤ အဝဲသ့ၣ်သ့ၣ်န့ၣ် ယုၢ်န့ၢ်အမံၤလၢဖါသူၣ်ဂဲၤ, ဖါသူၣ်ဂဲၤနီၤနီၤ. ဘၣ်မနုၤဃိဘၣ်ယုၢ်ဝဲလၢဖါသူၣ်ဂဲၤလဲၣ်န့ၣ်နီၤ, ဘၣ်မနုၤဃိလၢတၢ်ဟဲလီၤမၤတၢထီၣ်တၢလီၤတၢ်မးမးလီၤ. ကဆီဖးဒိၣ်တဒု ကဆီမံၤတဒုန့ၣ် တကးဒံးဘၣ်န့ၣ်န့ၣ်နီၤ ကဆီမံၤတဒုန့ၣ် အမဲာ်သၣ်ချံအိၣ်မးဂီၤဟူလီၤလီၤနီၤ. အဃိန့ၣ်ဒီးဘၣ်တနံၤန့ၣ်နီၤ, ပှၤတဝီဝဲဒၣ်တဝီသးပှၢ်ဒီးပှၤဒူဖိတဝီဖိသ့ၣ်နီၤ ကွဲသးအိၣ်ညါအဂၤတဆံဆံဘျဲၣ်ဘျဲၣ် ဘူးလၢ 20 နီၤ. အဃိန့ၣ် လဲၤဃုဝဲကဆီမံၤတဒုန့ၣ်လၢပှၢ်ကျါန့ၣ်နီၤ. တဘျီန့ၣ် အဝဲသ့ၣ်တဖှဲးန့ၣ် လဲၤလဲၤလဲၤထီၣ်ဘူးကတုၤဘ့ၣ်ပှၢ်ယိၤပူၤနီၤ, ပှၤကဆီတဒုန့ၣ်အိၣ်ဖဲလဲၣ် တသ့ၣ်ညါဘၣ်, ဟဲထီၣ်တဖိမၤယီဝဲဒၣ်ပှၤဒူဖိတဝီဖိနီၤ, ကၠီဖှဲးန့ၣ်ကျီပီလံနီၤ. ဝဲနၤကျီပီန့ၣ် နၤခါယၤခါ ဧၢ, ဝဲသုးယံၤ သုးယံၤ သုးယံၤဒီး ကဆီတဒုတမ့ၢ်ကဆီကျီၤကျါဘၣ် တဝဲခးတကျိတဘၣ်နီတမံၤဘၣ်ဒီး သုးယံၤ သုးယံၤ မၤဘိဘိရ့ မၤဘိဘိရ့ နသုကသံ နသုကသံ တဝဲဒၣ်. ပှၤန့ၣ်ကျီပီဆဲးထူဝံၤန့ၣ် ကျိသ့ၣ်တဖၣ်န့ၣ် ပှၤမ့ၢ်ကျိနၤခါဝံၤ နၤတံၤလီၤယၤတံၤလီၤ တၢ်လဲၤတၢ်ဂၤပှဲၤန့ၣ် ကျိဒုးပာ်တဘျုးခိၣ်ညါယဲနီၤ, ကွံာ်နၤခါယၤခါ နၤခါယၤခါနၤ ဝဲကဆီမံၤတဒုန့ၣ် ခွဲးခိးဝဲလၢလိကိးပသူမ့ၢ်ယီၢ်တံၤလၢဘၣ်ယဲန့ၣ် ဘၣ်ယုၢ်ကၢ်ခီကၢ်သ့ၣ်ညါဘၣ်နီၤ, ပှၤဝဲခါဝဲခါလီၤဘၣ်ဒီး ကဆီမံၤဒုန့ၣ် ကၠိဖိန့ၣ် က့ၤစ့ၢ်ဝဲလၢပှၢ်ယိၤပူၤန့ၣ်နီၤ. ကဆီမံၤဒုန့ၣ် က့ၤစ့ၢ်လၢပှၢ်ယိၤပူၤလီၤ, ပှၤနၤတဝီသးပှၢ်ဒုးမဲာ်တမုာ်နါတမုာ်ဘၣ်နီၤ, တၢ်ကိၢ်တၢ်ဂီၤထီၣ်လံနီၤ, ပှၤနၤကဲဖိသ့ၣ်လံၤသ့ၣ်ဧၢနီၤ, ပုၢ်သ့ၣ်ဝဲၢ်သ့ၣ် တကးဝဲဒၣ် မုၢ်အဖါတံၢ်သ့ၣ်တဝဲဒၣ်, ပှၤတဝဲဒၣ် ဒီးနတၢ်သ့ၣ်တဖၣ်ဒုး ကဆီတဒုဒုးမၤယဲလဲၣ်နၤဒီး သုဆၢန့ၣ်ဘၣ်မံမံဧါတဝဲ, ပှၤမ့ၢ်ပှၤဖဲတဝီသးပှၢ်တဂၤန့ၣ် ခီၣ်ထံးန့ၣ်တဲ တဝဲဒီပုၢ်တဝဲဒၣ် ပှၤမၤတသ့မၤတဘၣ်လၢၤဘၣ်တဝဲဒၣ်, အံၤဒီးပှၤဒူဖိတဝီဖိဒီးသံဒံးသၢဂၤတဝဲဒၣ်, ဒီးဘၣ်ဒိဘၣ်ထံးန့ၣ် အိၣ်ဂၤတဆံတဝဲဒၣ်, လၢအဝဲသံဆၢန့ၣ် စုကၢ်ခီကၢ်ဒီး ပှၤမၤတဘၣ်လၢၤဘၣ်တဝဲ အံၤမၤကယဲလဲၣ်နၤ. ပှၤတဝီသးပှၢ်န့ၣ်မဲာ်တမုာ်နါတမုာ်ဘၣ်တဝဲဒၣ်, ကဆီမံၤတဒုဒီး ပှၤခးဒီးကျိဒီးဝါမး မၤတန့ၢ်နီတမံၤမံၤဒ်တၢ်ဒ်ဘၣ်ဒီး ပှၤဒူဖိတဝီဖိသ့ၣ်တဖၣ်ဒ်ကဘၣ်တိၢ်နီၣ်ဒီးတၢ်အၢတၢ်သီ ဒီးတၢ်သံတၢ်ပှၢ်ဖးရၤညါယၤသ့နၤနီၤ. အဃိန့ၣ်ဒီးတကးဒံးဘၣ် ဒူတဝီလၢဃၣ်ဃၢၤလၢအိၣ်ဘူးဒီး ပဒူဖိတဝီအိၣ်လၢကစၢၢ်ခံလူၢ်သၢလူၢ်အချၢသ့ၣ်တဖၣ်ဒံးဘၣ်ဒီး အဝဲသ့ၣ်သ့ၣ်မ့ၢ်ဟးဃုအီၣ်ဃးတၢ်မ့ၢ်ဘၣ်သဂၢၢ်ဒီးကဆီတဒုဒု ဘၣ်ဒီးကဘၣ်သံကဘၣ်လုၢ်ထီၣ်သးသမူဒ်တဘျုးဂၤညါဒ်နၤနီၤ. အဃိန့ၣ်ဒီး ပှၤတဝီသးပှၢ်ဒီး အပျဲၢ်ခီၣ်ထံးန့ၣ် တဲထီၣ်ဒီးန့ၣ် ပှၤတဝီသးပှၢ်မ့ၢ်မၤကယဲလီၤတဝဲဒၣ်, အံၤဒီးတၢ်သ့ၣ်တဖၣ်ဒီးနခးလၢကျိခးတန့ၢ်ဒ်မၤကယဲလဲၣ်. ပှၤတဝီသးပှၢ်ဆိကမိၣ်ဒီးယီယီ မ့မ့ၢ်သးနာ်က့သ့ၣ်သးမၤတဘၣ်လၢၤက့ဘၣ် တဝဲဒီပုၢ်တဝဲဒၣ်. အဃိမံၤမံၤန့ၣ် သံကွၢ်ဆိယၤပှၤဒူဖိတဝီဖိသ့ၣ်တဖၣ်န့ၣ်ဒ် မ့ၢ်အတၢ်ဟ့ၣ်ကူၣ်ဟ့ၣ်ဖး မ့ၢ်တၢ်ထံၣ်လၢအဂုၤအဂၤအိၣ်တကၠိကၠိယၤနၤနီၤ. အဃိမ့မ့ၢ်လၢသးဒီးပှၤလၢနီၢ်သးတကပၤဒီးလီၤဘှံးလီၤတီၤ လၢနီၢ်ခိတကပၤဒီးလီၤဘှံးလီၤတီၤ မၤတဘၣ်မၤတပိၤနီၢ်နီၢ်နီၤ တကၠိကၠိလၢၤဘၣ်တဝဲဒၣ်. တဘျီတဝီသးပှၢ်ခီၣ်ထံးန့ၣ် ကွၢ်ဝဲဒၣ်ပှၤဒူဖိတဝီဖိန့ၣ် ဝဲဒီပုၢ်သ့ၣ်တဝဲ ဖိဒိၣ်သ့ၣ် မံၤတမံၤမ့ၢ်သုတၢ်ထံၣ်လၢ မ့ၢ်သုတၢ်ထံၣ်လီၤပလိာ်လၢအဂုၤအဂၤအိၣ်တမံၤမံၤယၤ လၢပကဘၣ်ကွၢ်ဆၢၣ်မဲာ် ပကဘၣ်ခးလီၤဒီးဝဲဒၣ်ဖါသူၣ်ဂဲၤတဒုန့ၣ် မ့ၢ်တဝီသးပှၢ်ဒီးပှၤခိၣ်နူာ်ဒီး တပီၢ်ထီၣ်လၢၤဘၣ်နီၤ. တမံၤမံၤသုဆိကမိၣ်စၢၤဝဲသ့ၣ်သ့ၣ်ဒ် မ့ၢ်သုခိၣ်နူာ်ပိာ်တကဲကဲယၤတၢ်တဲအီၤ. ပှၤနီၤ ပှၤဒူဖိတဝီဖိသ့ၣ်ကွၢ်လီၤမဲာ်သၣ်ယၢ်ဟီယၢ်ဟီယၢ် ပှၤနီၤ ပှၤဂံၢ်ဂုာ်ခိၣ်မးတဂၤဂၤ ပှၤတဲတဘၣ်နီတမံၤလၢၤ. တဝီသးပှၢ်န့ၣ် ကွၢ်လီၤဘျီဃီန့ၣ် သ့ၣ်ညါဝဲလီၤ. တလိၣ်ကိၢ်လိၣ်ဂၤလၢဆိကမိၣ်ဆိကမးနီတမံၤလၢၤတဂ့ၤတဝဲဒၣ်. အဃိန့ၣ် တၢ်လၢကကဲထီၣ်သးန့ၣ် ကဟဲကဲထီၣ်ဝဲ မ့ၢ်လၢပှၤဘှီဘၣ်တသ့ဘၣ်ဒိၣ်နၤ. အဃိန့ၣ် လီၤဆီထီၣ်ကတၢၢ်ဒီး ပှၤသးကဲထီၣ်တဝီသးပှၢ်တၢ်ဒီး သးဖးနးသံညါနီၤ. အဃိန့ၣ် သးဟဲကွဲသးပှၤဒူဖိတဝီဖိသ့ၣ်တဖၣ်ဒီး ဘၣ်ဟဲသံခီလီၤလီၤဒီး ဘၣ်ဆူးဘၣ်ဆါခီလီၤလီၤလီၤဒိၣ်နၤ. သးကဲသးပှၢ်ဒုးဒီး သးကဲသးပှၢ်ဘၣ်ဒီး တပျးကျဲဘၣ်ဒီး တဲဆိကမိၣ်ဆံးလီၤက့ၤအကစၢ်သးညါန့ၣ်ထံၣ်ဧါ. အဃိန့ၣ်ဒီး တဝီဖိန့ၣ်လၢအကျါတဂၤနၤ, တဝီဖိလၢအကျါန့ၣ် တဲထီၣ်ဝဲဒၣ် တဝီသးပှၢ်ဒီး လၢဆိကမိၣ်ဆိကမးနီတမံၤဒီး တမံၤလၢနတၢ်ကမၣ်ယံၢ်ဘၣ် ဒိၣ်ဒၣ် ပသးနၢၤလၢပဟဲပၠးန့ၣ်ခံလီၤ. ဒီးပဟဲပၠး ပျဲလီၤသးခံသ့ၣ်တဖၣ်အံၤဒီး ပဆိကမိၣ်လၢပဟဲမၤကဆီတဒုကန့ၢ်ယဲ, ဘၣ်ဆၣ်သနာ်က့ဒီး ပမၤတန့ၢ် ပခးလၢကျိလၢဝၣ် ပခးတန့ၢ်ဘၣ် တဲဝဲဒၣ်. အဃိန့ၣ် တလိၣ်ထံၣ်လီၤနတၢ်ကမၣ်ဘၣ် တဲဝဲဒၣ်. အဃိန့ၣ် ပှၤကညီလၢသံသၢဂၤအံၤဒီး ပကက့ၤယီၤက့ၤနီၤ လၢပှၤဆူးပှၤဆါသ့ၣ်တဖၣ်ဒီး ပကက့ၤတွံၢ်ထီၣ်ဝဲဒီး ပက့ၤယီၤထီၣ်ဝဲ ပကက့ၤအံးထွဲကွၢ်ထွဲဒၣ်ဝဲတဲဝဲ, တလိၣ်သူၣ်ကိၢ်သးဂီၤ တဘၣ်လိၣ်ထံၣ်လီၤနတၢ်ကမၣ်တဂ့ၤ တၢ်တဲအီၤ. တဘျီတဝီသးပှၢ်တဲအီၤ ကဲ မ့ၢ်တမံၤတမံၤဂ့ၤဒုနီၤ တၢ်ကဲထီၣ်သးလံဒီး ဘှီဘၣ်တသ့လၢၤဘၣ်. အဃိန့ၣ် ပကက့ၤဘၣ်စၢၤလၢဟံၣ်လၢဃီဒီးနီၤ. အဃိဒီးတၢ်တနံၤညါန့ၣ် ပလီၤဘှံးလီၤတီၤဒီဒီနံၤလံ. ပှၤဘျီန့ၣ်န့ၣ် ပှၤဟဲက့ၤယီၤဒၣ်ပှၤသံဒီးပှၤဆူးပှၤဆါသ့ၣ်တဖၣ်နီၤ ဟဲက့ၤဟဲက့ၤတုၤလီၤဖဲတဝီပူၤန့ၣ်နီၤ ပှၢ်မ့ၢ်ပှၤဒူဖိတဝီဖိဟဲဝဲကွၢ်ညါဒီဒူၣ်ထၢသၢနီၤ ဖိဒံဖိသၣ်သူၣ်က့သးပှၢ်န့ၣ် ပှၤမ့မ့ၢ်လၢပှၤဝဲဒၣ်ပှၤတဝီဖိသံသၢဂၤန့ၣ်န့ၣ် ပှၤမၤဘူၣ်မၤဘါဝဲမၤဂ့ၤမၤဝါဒ်သိးအဝဲသ့ၣ်လုၢ်လၢ်အိၣ်အသိးန့ၣ်နီၤ. အိၣ်ဒီးဖဲန့ၣ်တယံာ်ဘၣ်တမီၢ်ဘၣ်န့ၣ်နီၤ ကဲန့ၣ်ခံနံၤအသၢနံၤနီၤ လၢမိၤဆိဖါထးကြဲးန့ၣ် မိၤဆိဖါကညီလၢမိၤဆိဖါဆံးနီၤ ဘၣ်တနံၤန့ၣ် ပှၤအဝဲသ့ၣ်သ့ၣ်န့ၣ် အိၣ်သၢန့ၣ် တၢ်ကၢၣ်တၢ်ကျူဒီးသးက့နီၤ ဆ့ၣ်နီၤတဲဒၣ်ယၢ်ဟီ ယၢ်ဟီယၢ်ဟီနီၤ. တဘျီန့ၣ် ဖါဆံးန့ၣ်တဲဒၣ် ပှၤတမ့ၢ်ဘၣ် ကြဲးညီတဲဝဲဒၣ် ပှၤပအိၣ်ဒီးယဲဒီး တၢ်ကၢၣ်တၢ်ကျူသးယဲဒီး အဃိန့ၣ် ပှၤသးနာ်က့သ့ၣ်ဂ့ၤဒ်သးတလဲၤအိၣ်သကိးဘၣ်သးပၢ်တံၢ်ဘၣ်န့ၣ် ဖးယံာ်လံတဲဝဲဒၣ်. အဃိန့ၣ် မ့တမံၤမ့ၢ်ပလဲၤအိၣ်သကိးဝဲသးပၢ်တံၢ်တထံၣ်ဒီး အိၣ်လၢတဝီလၢဃၣ်ဃၢၤန့ၣ် တၢ်တဲအီၤ အိၣ်ဒုးအိၣ်ဖးယံာ်ညါတၢ်တဲအီၤ. တဘျီန့ၣ် အဝဲသ့ၣ်ခဲန့ၣ် ကွၢ်သးမဲာ်ချၢ အၢဒီးတဲဝဲ အိၣ်ဒီးတၢ်ကၢၣ်တၢ်ကျူ ပဟးကသုၣ်ဟးကသီညါဘျီဘျီတဲဝဲဒၣ်. ကဲ မ့ၢ်ဒ်ခဲမုၢ်ဆ့ၣ်န့ၣ် အိၣ်ကၠိလိာ်သးဖဲန့ၣ်ဖဲန့ၣ်နီၤ တဲကျၢသးဝံၤလံနီၤ. မုၢ်ဘၣ်လီၤလီၤဒုးက့ၤလၢတဂၤကစၢ်အံၤတဂၤကစၢ်ဃီနီၤ ပမ့ၢ်တဲလဲၤဖုၣ်န့ၣ် မုၢ်ဝါထီၣ်ကဒီးတဂီၤလံနီၤ မုၢ်ဝါကဒီးတဂီၤလံနီၤ ပှၤဖါထးကြဲးန့ၣ်ဂဲၤထီၣ်ဂီၤမး ဖါထးကြဲးန့ၣ်ဂဲၤထီၣ် ပှၤသူၣ်ဝံသးဆၢတၢ်သူၣ်ဖှံသးဖှံနီၤ ဟဲလၢဖါတုၤလၢဖါဆံးဟံၣ်လီၤကီး ဝဲဆ့ ဝဲဆ့ မံဂဲၤထီၣ်လံဧါ မၤမနုၤလီၤ. ဒီးဖါဆံးတဲဒၣ်ဒီး ဖဲလဲၣ်ကြဲး လၢဂီၤနၢ်ကၢနသးဒီတကီးဒိၣ်တၢ်လဲၣ်တဲဝဲဒၣ် ပှၤဝဲသ့ၣ်တဖၣ်န့ၣ် တဲသး ခိၣ်ကတိၤနါကနဲသ့ၣ်တသးထီၣ်သးဝဲနီၤ. အါ လီၤတီၢ်သံဝဲတဲဝဲဒၣ် ဒီးတဲနကျဲၤနဖါတံၢ်ရိၣ်မ့ၢ်အီၤ နတကတဲာ်ကတီၤသးဒံးဧါ. ဝံသးစူၤ ဝံသးစူၤတဲဝဲ ပှၤလၢဘၣ်ကတဲာ်ကတီၤတၢ်ဖိတၢ်လံၤဒီဒူၣ် ကြဲးအိၣ်ခိးကၠိဖိ အိၣ်ခိးကၠိဖိတဲဝဲ. ဖါထးကြဲးန့ၣ် ဆ့ၣ်နီၤဝဲဟံၣ်မဲာ်ညါန့ၣ် ဆ့ၣ်နီၤစဲးသးဃဲ ဃဲဃဲနၤ မ့ၢ်ဖါဆံးန့ၣ် ပှၤလီၤမၢ်ဒီးကၠိဖိဖးယံာ်ညါယဲ ကတဲာ်ကတီၤတၢ်ဖိတၢ်လံၤလၢကြဲးတဲဝဲ ပဖျိးတခီတၢ်တဲအီၤ ဖါကညီအိၣ်ခိးဝဲတကဲလၢၤဘၣ်နီၤ. ကဲ မ့ၢ်ပလဲၤတခီ ပှၤတဘျီညါန့ၣ် ကလဲၤဟးကသုၣ်ကသီဘၣ်ဒီးလံနၤတဲဝဲဒၣ် ပှၤဘၣ်ဒီး ကနဲဆိကမိၣ်အံၤဘၣ်ဒီးပျီၣ်တလါနၤတဲဝဲဒၣ်. ပှၤတဘျီန့ၣ် အဝဲသ့ၣ်ခဲန့ၣ် လဲၤလဲၤလဲၤကိးဝဲညီ လၢဖါကညီထံၣ်လီၤဒီဖိလီၤဝဲဆ့ကြဲး ဒီးနသုခံဂၤဒီးခိးနသုဖးယံာ်လံန့ၣ် ကျိၣ်နသုကပၢၢ်ထီၣ်န့ၣ် သုမၤဒီးယဲမနုၤလဲၣ်. ဒီးဖါထးကြဲးတဲအီၤဖါကညီန့ၣ်ဒီး ပှၤသ့ၣ်ညါဘၣ်ညီတဲဝဲ နမၤလၢနဖါဆံးတဂၤအံၤဒီး သးအိၣ်ကၠိဖးယံာ်လံလၢဂီၤနီၢ်ကၢၤနံၤတဲဝဲ အတၢ်ကတဲာ်ကတီၤတဝံၤတဲဝဲ. တဘျီဒ်ဖါဆံးကွၢ်မ့ၢ်အီၤ ကြဲးနတဲယဲန့ၣ်သ့ဝဲလဲၣ် တၢ်ဖိတၢ်လံၤဒီးကတဲာ်ကတီၤသးဒီဒူၣ်ဒီထၢဒီး ပတၢ်ဒ်တၢ်ဆၢကတီၢ်ယံာ်ဝဲတစဲးဖိသၢ. ဖါကညီတဲ ကဲကဲကဲ ဘၣ်လံဘၣ်လံ ပှၤန့ၣ်သုငဲၤငါလီၤသုသးဒီး ကဲ ယတၢ်ဆၢကတီၢ် အဝဲဒၣ်တအိၣ်ခိးပှၤကညီဘၣ် ယမုၢ်ဟဲထီၣ်ထီန့ၢ်ဝဲဒီးကကိၢ်န့ၢ်ဝဲဒီး ပှၤတဘျီန့ၣ် အဝဲသ့ၣ်သ့ၣ်သၢန့ၣ်နီၤ ကတဲာ်ကတီၤတၢ်ဖိတၢ်လံၤထီၣ်ဖိမီၤဖိဝံၤလီၤန့ၣ် အဝဲသ့ၣ်ဖျိထီၣ်ဝဲပှၢ်ပူၤန့ၣ်နီၤ. တၢ်တဲဝဲဒၣ်န့ၣ်နီၤ ဖဲဖါကညီတဝီဒီး အဝဲဒၣ်ကလဲၤဝဲဒၣ်လၢ အဝဲဒၣ်ပကတဲမးဖါဆံးအဖါတံၢ်ဂၤန့ၣ် တဝီန့ၣ်နီၤ တဝီခံဖျၢၣ်န့ၣ် ကဘၣ်လဲၤန့ၣ် တဒီနံၤညါနီၤ ဘၣ်ဆၣ်သနာ်က့န့ၣ် မ့ၢ်လဲၤလၢကျဲမုၢ်ဆ့ၣ်မုၢ်ဂီၤန့ၣ် ကတုၤလၢမုၢ်ဟါလီၤ 4 နၣ်ရံၣ် 5 နၣ်ရံၣ် ဘၣ်ဆၣ်သနာ်က့ မ့ၢ်လဲၤလၢကျဲဖၠးလါဒ်န့ၣ် မုၢ်ထူၣ်ဒီးဖဲန့ၣ် ဘျဲၣ်ဘျဲၣ် 1 နၣ်ရံၣ်မ့ၢ်ဘၣ်ဒီးအတၢ်တုၤလီၤ. ဘၣ်မနုၤဖါဆံးန့ၣ်သ့ၣ်ညါဝဲဒၣ်ကျဲဖၠးမးနီၤ. တဘျီန့ၣ် အဝဲသ့ၣ်ခဲန့ၣ် ပျးထီၣ်ဝဲဖဲဖါဆံးအခံန့ၣ်နီၤ. တဘျီန့ၣ် အဝဲသ့ၣ်လဲၤဝ့ၢ်ဝ့ၢ်ထီၣ်တလူၢ်လီၤတကွၢ် ထီၣ်တလူၢ်လီၤတကွၢ် နးနးကျၢၤကျၢၤနၤဝဲနၤ. ဝ့ၢ်လဲၤတၢ် 1 နၣ်ရံၣ်န့ၣ် 2 နၣ်ရံၣ်န့ၣ် လၢနၤ ဝ့ၢ်လဲၤဝဲဒၣ်လိာ်သးယီၢ်သးနၤဘျီ လီၤတပှဲၤကစီန့ၣ်ရူနၤ ဝ့ၢ်ဒီးဖါထးကြဲးကွၢ်ဒ်ဒီးတၢ်လီၢ်တၢ်ကျဲဖဲ ဒီးဖဲလဲၣ်ဆ့တဲဝဲ ဒီးနဟးဒီးတဲမး နဖါတံၢ်တဝီဒီးတအိၣ်ယံၤတဲနီၤ အိၣ်ဖဲဖဲအံၤဒီး ဟဲဖးယံၤကံလံဒီး နဒၣ်အံၤဖဲလဲၣ် နမၤကျဲတဘိ နတဲ ကျဲဖၠးလါမ့ၢ်နသ့ၣ်ညါဒီးကျဲယၤ ဒၣ်လိာ်သးယီၢ်သးရၤလဲၣ်တဲဝဲဒၣ်. ဒီးတဝီ နဖါတံၢ်တဝီလီၤ နတတုၤဒံးအီၤ ကျဲ တၢ်န့ၣ်ယသ့ၣ်ညါတဲဝဲဒၣ် နတဲက့ၤလၢကွဲးတၢ်လီၤမ့ၢ်ဧါ ယကွၢ်လၢနပှဲၤဘၣ်ဒီးတၢ်ကပျီၣ်ဝဲနၤဖးဒိၣ်ညါ ပျီၣ်ပျၢ်ဒီးယလဲၤတဲဝဲ လၢဝါလီၤလူလဲၤလူ နဖါတံၢ်တဝီတတုၤဒံးဧါ. သးဖါတံၢ်တဝီန့ၣ် တူၢ်ဆါသးစဲးဖိတဲဝဲ ကျဲ အံၤတယံာ်နမိၢ်ဝဲတုၤလီၤတၢ်တဲအီၤ. ပှၤတဘျီန့ၣ် အဝဲသ့ၣ်ကွၢ်သးနံၤဒီးကမူၣ်ကမူၣ်နၤနီၤ မ့ၢ်န့ၣ် အဝဲသ့ၣ်သၢန့ၣ်နၤ လဲၤဒီး လဲၤဒီးလဲၤ လဲၤဒီးပှၤထီၣ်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 တုၤဝဲတၢ်လူၢ်ဖးဒိၣ်တလူၢ်န့ၣ် ပှၤကလံၤဟဲဖဲလ့ဘ့ၣ်ပှၢ်ဖးလဲၢ်တဘ့ၣ်န့ၣ် အခိၣ်နီၤ ဆ့ၣ်နီၤဘှံးသးဃဲ ဃဲဃဲဃဲနၤ လၢအဝဲဒၣ်ပကတဲမးတၢ်လူၢ်ဒီခိၣ်ယီၤနီၤဒ်န့ၣ် ပှၤကလံၤဟဲပၠးကသု ကသုကသုနၤ တဘျီန့ၣ် အဝဲသ့ၣ်သၢန့ၣ်နီၤ ကွၢ်ကၠိဝဲဒၣ်လၢတၢ်ပၢၤလၢ်လူၢ်အယံၤနီၤ ပှၤပှၤစ့ပျၢ်ညါတစ့ တစ့ တစ့နၤ ပှၤနၤ ကွၢ်ဒ်န့ၣ်နီၤ ဆူၣ်ခ့စ့တံၢ်နီၤ နီၢ်လါဟ့နၤ ကွၢ်လီၤဝဲနၤ ပှၤပှၤဒူဖိတဝီဖိဟံၣ်သ့ၣ်တဖၣ်န့ၣ် အိၣ်လၢသ့ၣ်ကဒုဖီလာ် ဝၣ်ကဒုဖီလာ် ပှၤနၤကွၢ်ဒ်ခုၣ်ယုၢ်နီၤ လၢတဝီဃၢၤန့ၣ် ကွၢ်နီၤ ဝဲန့ၣ်ထံဘီတဖးဒိၣ်ဝဲန့ၣ်တဘိန့ၣ်လဲၤလီၤနၤ ပှၤနၤကွၢ်န့ၣ် ဆူၣ်ခ့ဂ့ၤမးနၤ တဘျီန့ၣ်ဖါကညီန့ၣ် တဲဒၣ်ပှၤဆံးတဲဝဲဒၣ် တၢ်တဖျၢၣ်န့ၣ်ဧါ ဒီးနဖါတံၢ်တဝီန့ၣ် ပှၤနဖါတံၢ်တဝီလၢမ့ၢ်အဂ့ၤဃံလၤဂၤလဲၣ်နီၤ ဒီးတၢ်အိၣ်သးန့ၣ် ပှၤခုၣ်ခုၣ်မုာ်မုာ်နီၤ တၢ်တဲ တၢ်ဖျၢၣ်န့ၣ်သးတဝီလၢ သးဖါတံၢ်တဝီလၢ တဲဝဲကညီ အဃိန့ၣ် တဝီတဖျၢၣ်န့ၣ် ပှၤတၢ်အိၣ်ဒၣ်မုာ်မုာ်ခုၣ်ခုၣ်လီၤ တၢ်တဲ ကဲ ဒီးနသုခဲန့ၣ် အိၣ်ဘှံးအိၣ်သါဘျဲတၢ် မ့ၢ်အိၣ်ဘှံးမ့ၢ်သါမ့ၢ်ဘျဲအီၤဒီး ပဆဲးလဲၤဒီးဆူညါနီၤ တၢ်တဲအီၤ. ပှၢ်ဘျီန့ၣ် အဝဲသ့ၣ်သၢန့ၣ် တကၢထီၣ်ကဒီးခံလီၤ လဲၤပျးကဒီးဝဲဒၣ်ဖါဆံးဆံး အဝဲဖါဆံးအခံန့ၣ်နီၤ. တဘျီဝဲသ့ၣ်လဲၤလီၤ လဲၤလီၤလဲၤလီၤ တုၤလၢဖဲတဝီခိၣ်ထီၣ်လီၤဒုန့ၣ် ဖါဆံးန့ၣ်လဲၤတုၤလၢတဝီခၢၣ်သးန့ၣ် ဖဲတဝီသးပှၢ်တဂၤန့ၣ်နီၤ. ဖါဆံးအဖါတံၢ်န့ၣ် ကဲတဝီသးပှၢ်. တဘျီန့ၣ် ဖါဆံးန့ၣ်ဒီး လဲၤလဲၤလဲၤလီၤတုၤဝဲဟံၣ်ခီၣ်ထံးလီၤကိး ဝဲတံၢ် ဝဲဖါတံၢ် အိၣ်ယၤ အိၣ်အိၣ်အိၣ်ဒီး မၤတဂၤဟဲဒီးလဲၤတဝဲ အခီဆိဖိ အခီဆိဖိ. ပှၢ်တဘျီန့ၣ် ဝဲဟဲထီၣ်လံနီၤ ဟဲထီၣ်ကွၢ်လီၤ မတၤတဂၤလီၤ ဆ့ၣ်နၤအီၤတံၢ်တဲ လၢန့ၣ်ခံဂၤ ပာ်တဖးကညီဒီးဖးထးကြဲမးနီၤ ပှၤတၢ်ဘျုးတဆံးဘၣ် ဖိဒိၣ်ဧၢ တဲဝဲဒၣ် ပှၤနဟဲတၢ်ဒ်ဘၣ်ဆၢဘၣ်ကတီၢ်နၤ ပှၤနၤတၢ်ဘူၣ်ဖးဂ့ၤညါနၤ တဲဝဲဒၣ် လၢနသုသၢဂၤဟဲဘၣ်ဆၢဘၣ်ကတီၢ်နၤ. ဝဲ တဘျီန့ၣ် ဖါဆံးဒီးဖဲလဲၣ်ဖါတံၢ်တဲဝဲဒၣ် ဒီး နတၢ်အံၤ သးတမ့ၢ်စဲးနၤသးတကိးခံဂၤဒီး မ့ၢ်နသ့ၣ်ညါတၢ်လဲၣ်ပှၤခံဂၤအံၤ တဲဝဲဒၣ်. အဃိန့ၣ်ဒီး ဖးကညီဒီးဖးထးကြဲန့ၣ်ကွၢ် ဝဲဒၣ်နံၤလၢဂ့ၤဖါတံၢ် နံၤလၢဂ့ၤဆၢဂ့ၤဆၢဝါသးဝံၤလီၤဒုး လီၤဒုး မ့မ့ၢ်လၢဖါဆံးအီၤဒုးဒီး ဖီၣ်လီၤဖါတံၢ်တဲဝဲဒၣ်ဒီး နတဲမုာ်တၢ်ဂ့ၢ်တၢ်ကျိၤလၢပဟဲဒီး နတဲနတၢ်ဘူၣ်ဂ့ၤ ဘၣ်ဆၢဘၣ်ကတီၢ်ဟးဘၣ်နၢ်ပၢၢ်လဲၣ်. အိၣ်ခိးအိၣ်ခိးဒီးဖိဒိၣ် တချုးတဝဲဒၣ် ခုမးဖါတံၢ်ကတဲပၠးနီၤ. တဲဝဲဒၣ် ဖါတံၢ်သ့ၣ်ကရီကဒါယဲနၤနီၤ ပှၤတဝဲဒိၣ်ထီၣ်ကျီညါ ကျိ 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 ကျိနီၤ ပှၤတဘျီန့ၣ် ပှၤဒူဖိတဝီဖိဟဲဒီဒူၣ်ဒီထၢနၤ ပှၤဟဲအိၣ်ဖှိၣ်န့ၣ်. တဘျီဖးထးကြဲန့ၣ် ကွၢ်ဒီးတဲဝဲဒၣ်ဖါဆံးဒီး ဖဲလဲၣ်ဆံး ဒီးဖါတံၢ်အကရီကဒါဒီးမၤမနုၤတၢ်ဂ့ၢ်တၢ်ကျိၤလဲၣ်. အိၣ်တဲဝဲသ့ၣ်ညါယံာ်ဘၣ်တဲဝဲဒၣ် ခိးကွၢ်ဆိဘၣ်ယီၤတဲ ပှၤဒူဖိတဝီဖိဟဲဒီဒူၣ်ဒီထၢနၤ ပှၤတဘျီန့ၣ် ဖါတံၢ်အတံၢ်ဂၤန့ၣ်နီၤ တဲလံနီၤ. ကဲ မုၢ်အဖါတံၢ်သ့ၣ်နီၤ ပုၢ်သ့ၣ်ဝဲၢ်သ့ၣ်နီၤ တဘျီညါအံၤန့ၣ်နီၤ ကဲဝဲမုၢ်နံၤတနံၤလၢအိၣ်ဒီးပတၢ်မုၢ်လၢ် တဲဝဲဒၣ် အံၤဒုးဘၣ်ဃးလၢတၢ်လီၤပျံၤလီၤဖုးဒုး ကလဲၤပူၤကွံာ်ဝဲလီၤ တဲဝဲဒၣ်. အဃိန့ၣ်ဒုး ဘၣ်ဒီးတၢ်သူၣ်ကညီၤတၢ်သးကညီၤဝဲ တၢ်ထံတၢ်တီကစၢ်ဆှၢလီၤန့ၢ်ဝဲယဲၢ်ဧါ တဲဝဲဒၣ်. အဃိန့ၣ် မိၤဆိသၢဂၤအံၤန့ၣ်နီၤ ကဲမိၤဆိလၢအမံၤဟူသၣ်ဖျါ ဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်ဒူတၢ်ကိးနီၤ ဘၣ်ဃးလၢသ့ၣ်ကစၢ်ပှၢ်ကစၢ်ထံကစၢ်ကီၢ်ကစၢ်မးန့ၣ် ပှၤတၢ်ဟ့ၣ်စိၤက့ၤနီၤ တဲပြဲၢ်ပိာ်တဃာ်န့ၣ်ဒီး အမံၤဟူသၣ်ဖျါဖဲဘၣ်ဃးတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် ပှၤနၢ်ဟူဝဲကိးဂၤဒဲးလီၤ. အဃိန့ၣ် လီၤဆီဒၣ်တၢ်န့ၣ်နီၤ ဖဲမိၤဆိသၢဂၤအကျါန့ၣ်နီၤ ပၣ်ဃုာ်ဝဲဒၣ်ဒီးသးဖိဒိၣ်ခွါတဂၤ ဒီးဖါဆံးတဂၤအံၤန့ၣ် သးဖိဒိၣ်ခွါတဂၤအံၤန့ၣ်နီၤ တၢ်ဟဲအိၣ်သကိးသးဘၣ်ဖးယံာ်လံတဲဝဲ ဟဲအိၣ်သကိးလၢသးလၢခါခါတဘျီန့ၣ် ပှၤတၢ်ဘျုးတဆံးဘၣ် တဲဝဲဒၣ်ဘၣ်စံးဘျုးစံးဖှိၣ်တဆံးဘၣ်. အဃိန့ၣ်ဒုး တဘျီညါဒုး ပဒူဖိတဝီဖိဒုး တဘၣ်လိၣ်ပျံၤတၢ်ဖုးတၢ်လၢၤဘၣ်တဲဝဲဒၣ်. အဃိန့ၣ် အဝဲသ့ၣ်သၢဂၤန့ၣ် ဟဲတုၤလံ တဲဝဲဒၣ်. ပှၤတဲလီၤန့ၣ်နီၤ ပှ့ၤမ့ၢ်ပှၤဒူဖိတဝီဖိန့ၣ် ကွၢ်ထံၣ်ညါပှၤသၢဂၤန့ၣ်နီၤ မဲာ်ချံကျိၣ်ကဒံနၤဧၢ ကွၢ်ညါပှၤသီၣ်ညါတဂၤန့ၣ် သီၣ်ညါပူၤလူၤပလၢ်ပူၤလူၤပလၢ်မးဒီး ကတဲထီၣ်တဲလီၤတၢ်ဂ့ၢ်တၢ်ကျိၤကၠိကၠိယီၤသၢ ကဲ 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 အိၣ်ဘှံး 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 တဲဝဲဒၣ်. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ ပကမၤတမီၤတီၢ်ဝံၤမးတမီၤတီၢ်. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး သးကတၢၣ်ပီၣ်တၢၣ်ပီလၢသးဖိဒိၣ်ခွါသၢဂၤဒံးနီၤ မ့ၢ်ကမၤစၢၤဝဲလၢကျဲဒ်လဲၣ်ဒ်လဲၣ်. အဃိန့ၣ်နီၤ သးတဲကျၢနသုဆိပှဲၤအံၤလီၤ. အဃိန့ၣ် သုတဘၣ်လိၣ်အိၣ်လၢတၢ်သူၣ်ပိၢ်သးဝးတၢ်ပျံၤတၢ်ဖုးလီၤတဂ့ၤ တၢ်ကီတၢ်ခဲအခိၣ်လၢၤတဂ့ၤ တဲဝဲဒၣ်. အဃိန့ၣ် က့ၤဆိဝဲကၠိလၢ နသုဟံၣ်သုဃီန့ၣ်နီၤ သးတၢၣ်ပီၣ်တၢၣ်ပီလၢဖိဒိၣ်ခွါသၢဂၤမ့ၢ်ဝံၤမးဒီး သးကတဲပၠးနသုကဒီး တဲဝဲ. ပှၤတဲကတၢၢ်ဒီး ပှၤဒူဖိတဝီဖိသၣ်န့ၣ် ဃၣ်လီၤက့ၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်နီၤ. တဘျီန့ၣ်ဘျီန့ၣ်နီၤ ပှၤနမိၤဆိဖးဒိၣ်သၢဂၤန့ၣ် ကွၢ်လီၤသးသၢဂၤန့ၣ် မဲာ်သၣ်ကလံၤကျါကျါ ပှၤတယာ်တၢ်ခိတၢ်ခံတဘၣ်နီတမံၤဒီး မ့ၢ်တဝီသးပှၢ်ဒီးဖါတံၢ်ဂၤဒီးမၤထီၣ်ဝဲကလဲၣ်နီၤ. ဒီးဟဲတုၤဒီးတယာ်တၢ်ခိတၢ်ခံဘၣ်ဒီး ကိးအိၣ်ဖှိၣ်ဒီးပှၤဒူဖိတဝီဖိဝံၤဒီး မၢဝဲတဝီဖိက့ၤတၢ် တယာ်တၢ်ခိတၢ်ခံတဘၣ်လဲၣ်. တဘျီဒီး ဖါဆံးန့ၣ်တဲထီၣ်ဝဲဖါတံၢ်န့ၣ် ဒီးဖျီဖါတံၢ်တဲဝဲဒၣ် နတၢ်အံၤ မတၤဒုးတၢ်ဂ့ၢ်တၢ်ကျိၤကဲသးတမံၤတၢ်အံၤ ပတသ့ၣ်ညါသ့ၣ်ခီ ပတချၢတၢ်ခိတၢ်ခံနီတမံၤလီၤ. တၢ်နမၢဝဲတဝီဖိဟဲဝံၤလီၤဒီး နမၢတဝီတဝီက့ၤဒီး နတၢ်အံၤမတၤဒုးတၢ်ဂ့ၢ်တၢ်ကျိၤလဲၣ်ဖါတံၢ်တဲဝဲ. ဖိဒိၣ်လိၣ်ကိၢ်လိၣ်ဂီၤ ဖါတံၢ်ကတဲပၠးနသု တဲဝဲဒၣ်. ကဲ တဘျီန့ၣ် အဝဲသ့ၣ်န့ၣ် ဖါတံၢ်န့ၣ်နီၤ ဝဲဟံးန့ၢ်ဝဲထံဖိထံချီဖိမနၤဖိဘျီဒီး ပာ်လီၤထံဖိနီၤဝဲဆ့ၣ်နီၤ တဲသကိးယၢ်ဟီယၢ်ဟီဘျီန့ၣ် တဝီသးပှၢ်န့ၣ် တဲထီၣ်ဝဲသ့ၣ်သ့ၣ်န့ၣ်နီၤ အတမ့ၢ်ဘၣ် ဖိဒိၣ်လၢညါပူၤကွံာ်တနွံန့ၣ်နီၤ ဖဲမဟါတနွံန့ၣ်ဒီး ပှၤဒီးကဆီမံၤဖးဒိၣ်ဒီးတဒုက့ၤ ဒီးအမဲာ်သၣ်ချံပူၤန့ၣ် အိၣ်ညါဂီၤဟူ ကဆီမံၤတဒုန့ၣ်တဲဝဲဒၣ်. ကဆီမံၤတဒုန့ၣ် ဟဲလီၤမၤတၢထီၣ်တၢလီၤတၢ်မးမးလီၤ ကဆီမံၤတဒုန့ၣ်. အဃိန့ၣ်ဒီး သးနာ်က့သ့ၣ်ဒီး သးကွၢ်တမုာ်လီၤက့ၤဘၣ်နီၤ တဝီလၢဟဲ အဝဲဒၣ်ကဆီမံၤဟဲမၤတၢထီၣ်တၢလီၤမၤဆူးမၤဆါပှၤဒူဖိတဝီဖိနီၤ. အဃိန့ၣ် သးကိးဖှိၣ်ဒၣ်ပှၤဒူဖိတဝီဖိတဒူၣ်လီၤဒီး ပှၤသးလဲၤထီၣ်လၢပှၢ်ပူၤ သးကလဲၤလူၤမၤသံအီၤန့ၣ် သးဆိကမိၣ်သး ဘၣ်ဆၣ်သနာ်က့န့ၣ်နီၤ သးလဲၤကွဲပှၤဒူဖိတဝီဖိသ့ၣ်တဖၣ်န့ၣ် တလီၤဆီလၢသးလဲၤမၤဆူးမၤဆါလဲၤမၤသံအဝဲသ့ၣ်သ့ၣ်ဘၣ်. အဃိန့ၣ် ပှၤတဝီဖိန့ၣ်သံန့ၣ်တဘျုးဂၤညါလၢ အဝဲဒၣ် ထံဆါခီၣ်ဆါန့ၣ် ဘၣ်ဒိဘၣ်ထံးန့ၣ် အိၣ်ဒီးညါဂၤ 10 ညါန့ၣ် တဲဝဲဒၣ်. အဃိန့ၣ်ဒီး လီၤဆီဒၣ်တၢ်တကးဒံးဘၣ်ဒ်န့ၣ်နီၤ အရဲၣ်ဒိၣ်လၢကဆီတဒုန့ၣ် တဲဝဲ နခးလၢကျိတၢ်စုတၢ်ကဝဲၤသ့ၣ်တဖၣ်န့ၣ် အတဘၣ်နီတမံၤမံၤဘၣ် တဲဝဲဒၣ်. အဃိန့ၣ် တၢ်အိၣ်သးမ့ၢ်မၤသးယကဲကဲယထီဘိဒံးဘၣ်ဒီး ပှၤဒူဖိတဝီဖိသ့ၣ်တဖၣ်ဒီး မၤတသ့အီၣ်တသ့လၢၤဘၣ် တဲဝဲဒၣ်. တကးဒံးဘၣ်န့ၣ် ဖဲတဝီခိၣ်တဝီဃၢၤဒီး ဝဲဒၣ်တၢ်လူၢ်တၢ်တြီၤသ့ၣ်တဖၣ်န့ၣ် ဝဲတဝီလၢအိၣ်ဘူးသ့ၣ်တဖၣ်အံၤန့ၣ် တဲဝဲဒၣ် မ့ၢ်လဲၤဘၣ်ကွၢ်ဆၢၣ်မဲာ် မ့ၢ်တိၢ်နီၣ်လၢကဆီတဒုဒံးဘၣ်ဒီး တၢ်သံတၢ်ပှၢ်န့ၣ် ကအိၣ်ထီၣ်ဒီးလီၤ တဲဝဲဒၣ်. အဃိန့ၣ် လၢတၢ်န့ၣ်တၢ်ဂ့ၢ်ဒ်အံၤအဃိန့ၣ်နီၤ နသုဟဲဒ်ဖါတံၢ်သးခုဒိၣ်မး တဲဝဲဒၣ်. အဃိန့ၣ်ဒီး မ့ၢ်နသုဆိကမိၣ်ဆိကမးယလဲၣ် တဲဝဲဒၣ်. တဘျီဒီး အဝဲ ခံဂၤန့ၣ်သၢဂၤန့ၣ် ဝဲကနၣ်တၢ်ယၢ်ဟီယၢ်ဟီလီၤဒီး မ့ၢ်ဖးကညီန့ၣ် တဲဝဲဒၣ်ဒီး မ့ၢ်ဘၣ်တဲဝဲဖါတံၢ်, ဒီးနကဆီတဒုန့ၣ် အဟဲကဲထီၣ်သးယလဲၣ်နီၤ အဟဲသ့ထီၣ်လဲၣ်မး အဲၣ်ဒိးတဲဝဲယဲန့ၣ်ဒံးဧါ. ပှၢ်တဲဝဲတယာ်တဘၣ်ယိၣ်ဒီး ကဆီဒုအိၣ်ဟဲကျဲဖဲလဲၣ် တယာ်တဘၣ်လီၤတဲဝဲဖိဒိၣ်. အဃိန့ၣ်ဒီး ကဆီတဒုန့ၣ် အိၣ်ဝဲဟဲဒီးလၢအီၤဒုး ဒူဖိသဝီဖိသ့ၣ်တဖၣ်ဒီး တနီၤနီၤ တချုးထၢသူၣ်ချုးထၢသး တပလီၢ်ဘၣ်သးဒီး ဟဲယီၢ်ညီပှၤဒူဖိသဝီဖိန့ၣ် တလီၤဆီလီၤ ပှၤယီၢ်လိာ်ကွဲတၢ်လိာ်ကွဲဘၣ်န့ၣ် တဲဝဲဒၣ်. အဃိန့ၣ်ဒီးဒုးဘၣ်ဒီး မ့ၢ်ပှၤဂုၤပှၤဂၤဒုးပှၤမၤတန့ၢ်ဘၣ်. မ့ၢ်သၢဂၤဒုး ဘၣ်ဒီးမ့ၢ်နသုသၢန့ၣ်မၤကန့ၢ်နၤ တၢ်တဲအီၤဖိဒိၣ်. တဘျီန့ၣ် ဖးကညီန့ၣ်နၤဆိကမိၣ်လီၤယၤယၤပှၤ တၢ်လၢကဆီမံၤန့ၣ်နီၤ ဒ်သိးန့ဆၢၣ်တၢ်ဘၣ်တံၤအသိးန့ၣ် တၢ်လၢကဆီသ့ၣ်တဖၣ်န့ၣ် တဲဝဲဒၣ် ပှၤကညီမ့ၢ်တလဲၤမၤဆူးမၤဆါအီၤဝဲသ့ၣ်သ့ၣ်ဘၣ်န့ၣ်နီၤ မ့ၢ်တလဲၤလၢတၢ်လီၢ်တၢ်ကျဲ မ့ၢ်ပှၤမ့ၢ်တလဲၤမၤတၢထီၣ်တၢလီၤ ပှၤမ့ၢ်တလဲၤဂဲၤအီၤဆိဘၣ်န့ၣ်နီၤ အဝဲသ့ၣ်သ့ၣ်န့ၣ် တဟဲမၤကြီဆိပှၤကညီယဲဘၣ် တဲဝဲဒၣ်. ဘၣ်ဆၣ်သနာ်က့ဒ်ပှၤနတဲတၢ်တဒုဒ် ပှၤဖးလီၤတိၢ်လီၤဆီညါနၤ ဒီးဖိဒိၣ် အတၢ်လီၤတိၢ်လီၤဆီန့ၣ်တဲတဂ့ၤ တဲဝဲအံၤဒ် ဘၣ်ဒီးနသုမၤစၢၤမ့ၢ်သ့မၤစၢၤတထံၣ်တဲဝဲ မ့ၢ်သုဆိကမိၣ်ဆိကမးယလဲၣ် တၢ်တဲအီၤဖိဒိၣ်. တဘျီန့ၣ် ဖးထးကြဲန့ၣ် တဲထီၣ်ဝဲဒၣ်န့ၣ် တမ့ၢ်ဘၣ်ဖါတံၢ်ဒီး ကဆီတဒုဒီး တၢ်ပဘၣ်မၤတုၤညါလၢအသးသမူဟးထီၣ်ညါ ဘၣ်မၤသံညါဒ်မ့ၢ်လၢပျဲလဲၣ် တၢ်တဲအီၤဖါတံၢ်. ပှၤတၢ်တဲအီၤဖိဒိၣ် နကဘၣ်မၤတုၤလံန့ၣ်လီၤ တဲဝဲဒၣ် နမ့ၢ်တမၤတုၤလံမးဒီး ပှၤဒူဖိသဝီဖိသ့ၣ်တဖၣ်ဒီး ကဘၣ်သံအါထီၣ်အါထီၣ်အါထီၣ်ကွ့ၢ်ကွ့ၢ်လီၤ တကးဒံးဘၣ်ဒီး ပှၤဒူဖိသဝီဖိသ့ၣ်တဖၣ်အံၤဒီး လဲၤဖံးအီၣ်တၢ်တဘူၣ်လီၤ လဲၤမၤတၢ်တဘူၣ်လၢၤဘၣ် တဲဝဲဒၣ် အံၤဒ်မၤတၢ်တဘၣ်တပူၤနီတကၠိၣ်ကၠိၣ်လၢၤဘၣ် တဲဝဲဒၣ်. မ့ၢ်နမၤသံအီၤဒ်မ့ၢ်ပာ်ယဲဒ်တကးဒံးဘၣ် ပှၤကညီန့ၣ်ကသံအါထီၣ်အါထီၣ်ကွ့ၢ်ကွ့ၢ်လီၤ တၢ်တဲအီၤ. တဘျီန့ၣ်မ့ၢ်ဖါဆ့ၣ်န့ၣ် တဲထီၣ်ဝဲဒၣ်ဖါတံၢ်န့ၣ် ပှၤဒီးဖါတံၢ်ကဲ တမံၤတမံၤဂ့ၤဒီး ပကခိးကွၢ်ဆိဝဲယၤတၢ်အိၣ်သးတစဲးဖိ တဲဝဲဒၣ် ဘၣ်သ့ၣ်သ့ၣ်ဒီးကဆီမံၤတဒုန့ၣ် ကက့ၤစံၣ်ဝဲနုာ်လၢအဝဲဒၣ် ပကတဲမး ကက့ၤလီၤဒၣ်လၢပှၤယိၤပူၤဘၣ်ဒီးတဟဲလၢၤပၠးလဲၣ်. အဃိန့ၣ် ပကခိးကွၢ်ဆိတၢ်အိၣ်သးနီတတီၤဖိဒီး တၢ်တဲအီၤ ဒီးသ့ၣ်ညါတၢ်တဲအီၤ ကွၢ်လၢနသုသၢဂၤန့ၣ် သုကျဲၤဘၣ်န့ၣ်ဖိဒိၣ်နီၤ တမံၤတမံၤဂ့ၤဒီး နသုမ့ၢ်ဝံၤဒီးသးဝံၤယလီၤ ကွၢ်ဆိဝဲယၤတၢ်အိၣ်သးတစဲးဖိဒီးဂ့ၤဒၣ်ယဲတဲဝဲ. ကဲ နသုဟဲဒီးလီၤဘှံးလီၤတီၤဒီး နသုအီလုၢ်ထံအီလုၢ်နိဝံၤဒီး အီၣ်မ့ၤအီထံသ့ တၢ်တဲအီၤ. ပှၤတဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ပှၤပာ်လီၤတၢ်ဘိၣ်တၢ်စၢၤဝံၤလီၤဒ်လဲၣ် အီလုၢ်ထံလၢအီလုၢ်နိန့ၣ်နီၤ အီလုၢ်ထံအီလုၢ်နိဝံၤလီၤ ဟဲက့ၤအီၣ်မ့ၤအီထံလီၤမံဒီးဖဲန့ၣ်နီၤ အိၣ်ဒီးဖဲန့ၣ် တယံာ်တမီၢ်အိၣ်ဒီးခဲန့ၣ် ပှဲၤထီၣ်ဝဲသၢသီလဲၣ် တၢ်တဲဝဲဒၣ်. ပှဲၤထီၣ်ဝဲသၢသီလီၤန့ၣ်နီၤ တၢ်အၢတၢ်သီန့ၣ် ဟဲကဲထီၣ်ကဒီးအသးတမဲာ်လံနီၤ ပှၤတဝီသးပှၢ်န့ၣ်ဒ်န့ၣ် ကိးထံၣ်လိာ်သးဒီးဝဲဒၣ် တဝီဒၣ်မိၤဆိသၢန့ၣ်ဒီးန့ၣ် ပှၤတမ့ၢ်ဘၣ် ဖိဒိၣ်တဲဝဲဒၣ်. အအံၤဒ်ကဆီဖါသူၣ်ဂဲၤတဒုန့ၣ်နီၤ ဟဲလီၤမၤတၢတၢလီၤဖဲတဝီပူၤဒီး ဟဲမၤသံဒီးပှၤကညီဒီး ချုးကဒီးခံဂၤဒီးလံတဲဝဲဒၣ်. ဟဲမၤသံလီၤကညီချုးခံဂၤအံၤဒီး ဖဲမုၢ်ဂီၤခီဒီး ပှၤဟဲဆှၢန့ၢ်သးတၢ်ကစီၣ်ဒီး ပီတုၤယလီၤတဲဝဲဒၣ်. အဃိန့ၣ် သုမ့ၢ်ပာ်သုမ့ၢ်ပျၢ်ယဲထီဘိဒီး ပှၤကညီဒီးကသံအါထီၣ်အါထီၣ်ကွ့ၢ်ကွ့ၢ်လီၤ ဖိဒိၣ်ဧၢ, မံၤမံၤဒီးဘၣ်မၤစၢၤလၢချ့တဘိအသးနၤနီၤ. တဘျီန့ၣ် ဖးကညီန့ၣ် ကနၣ်ထီၣ်ယါယါကဲဖါတံၢ် တမံၤမံၤလၢသူၣ်ကိၢ်သးဂီၤတဂ့ၤတဂ့ၤဝဲဒၣ်နီၤ. အဃိန့ၣ်ဒီး ခဲမုၢ်ဆ့ၣ်မးသးကလဲၤကွၢ်စၢၤဘၣ်ဒ်နီၤ. အဃိန့ၣ်ဒီး တၢ်တဟါညါဒီး ပကအိၣ်ဘှံးအိၣ်သါဘၣ်ယတနၤ, ခဲမုၢ်ဆ့ၣ်မးပကလဲၤဒီး ဒီးဖိဒိၣ်မံၤမံၤဒီးကွၢ်လၢနၤလီၤတဲဝဲဒၣ်. အဃိန့ၣ် တၢ်ခဲလၢာ်ခဲဆ့ဒ်ဖါတံၢ်ဒ်အးလီၤလၢနစုပူၤလီၤ. လဲၤမၤစၢၤပှၤဒူဖိသဝီဖိသ့ၣ်တဖၣ်န့ၣ်နီၤ လဲၤမၤစၢၤတုၤလၢန့ၣ် ဒ်သိးဒူဖိသဝီဖိသ့ၣ်တဖၣ်ဒီး ကဒိးန့ၢ်ဘၣ်က့ၤတၢ်မုာ်တၢ်ခုၣ်တၢ်သဘျ့န့ၣ် တၢ်တဲ ပှၤတဘျီန့ၣ် အဝဲသ့ၣ်တဲသကိးန့ၣ် ဖၠၣ်ဖိလီၤဒီး အိၣ်ဒီးဖဲန့ၣ်တနၤနီၤ. အိၣ်န့ၣ်ဖဲတနၤလီၤ မုၢ်ဝါထီၣ်ကဒီးတဂီၤလံနီၤ. မုၢ်ဝါထီၣ်ကဒီးနီၤ ဝဲဘိၣ်ထီၣ်တၢ်ဘိၣ်တၢ်စၢၤတၢ်ဖိတၢ်လံၤဝံၤဘျီဒီး အဝဲသ့ၣ်သၢဂၤန့ၣ် တဝီသးပှၢ်တဲပၠးတဝီဖဲန့ၣ်ဖဲန့ၣ်လီၤန့ၣ် သ့ၣ်ညါဝဲလီၤမးဒ်ဧါ. အဃိန့ၣ် တဝီဖဲန့ၣ်တဖျၢၣ်န့ၣ် တမ့ၢ်လၢဘၣ်လဲၤဖးယံာ်ကံနီတၢ်န့ၣ်တီယဘၣ်နီၤ, ကျဲဒီးအိၣ်ယလီၤ တဘၣ်လဲၤနးနးကျၢၤကျၢၤယဘၣ်နီၤ. တဘျီန့ၣ် အဝဲသ့ၣ်သၢဂၤန့ၣ် ဝံၤဒီးတၢ်ဖိမီၤဖိလၢကျိဖိဝၣ်ဖိလီၤန့ၣ် အဝဲသ့ၣ်န့ၣ် လဲၤထီၣ်ဖဲတဝီဃၢၤနီၤ, လဲၤတလဲၤ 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 လဲၤတလဲၤနီၤ. ဘိးမုၢ်ကထုလီၤလဲၤတုၤမးဖဲဝဲတဝီတဖျၢၣ်ယဲနီၤနီၤ. လဲၤတုၤလီၤဖဲဝဲတဝီတဖျၢၣ်န့ၣ် ခိၣ်ဃၢၤန့ၣ် ကွၢ်န့ၣ် ဝဲတဝီအိၣ်ဘှ့ၣ်ယုၢ်ကျါနီၤ ထီၣ်တသီၣ်တသဲနီၤ ပှၤကညီတသီၣ်တသဲဖဲလဲၣ်နီၤ. တဘျီန့ၣ် အဝဲလဲၤလီၤဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်နီၤ. အဝဲလဲၤလီၤလဲၤတုၤလီၤဖဲတဝီပူၤန့ၣ်နီၤ ထံၣ်ဝဲပှၤကညီန့ၣ် ဝဲလီၤသးဖဲန့ၣ် အိၣ်ညါတပှၢ်ဂၤ 20 30 နၤဧၢနီၤ. ပှၤကညီဟီၣ်သီၣ်ညါပလူးပလၢ် ပလူးပလၢ် တဘျီန့ၣ် အဝဲသ့ၣ်သၢဂၤန့ၣ် လဲၤလီၤလီၤတုၤလီၤဖဲပှၤဝဲလီၤသးလီၢ်တတီၤန့ၣ်လီၤန့ၣ် ပှ့ၤကွၢ်ဝဲဒၣ်နီၤ. တဘျီန့ၣ် ဖးထး အဝဲဒၣ်ဖးကညီနီၤ သံကွၢ်ဝဲတဝီဖိခဲန့ၣ်တဂၤ တမ့ၢ်ဘၣ်ခွါတဲဝဲ ဒီးမတၤဒုးကဲထီၣ်သးလၢနဒုးသုဒူဖိတဝီဖိသ့ၣ်တဖၣ်အံၤလဲၣ်တဲဝဲ. ပှၤခွါဧၢ တဲဝဲတဲလၢာ်တဂ့ၤ တဲဝဲဒၣ်အံၤဒ်ကဆီဖါသူၣ်ဂဲၤတဒုဒီး ပှၤဟဲလီၤတုၤဖဲတဝီပူၤန့ၣ် ဟဲယီၢ်သံပှၤကညီတၢ်သံကဒီးခံဂၤလံဒီး ပှၤဆၣ်ဖိကီၢ်ဖိဒီးကလံၤမ့ၢ်အတၢ်အၢမးတဘၢဘၢအံၤမ့ၢ်လဲၣ် တၢ်တဲ ပၢၢ်တုၤလၢဘၣ်ဟဲလီၤမၤသံညါပှၤကညီပၢၢ်တုၤလၢတဝီပူၤန့ၣ်နီၤ. ပှၤတဘျီန့ၣ်ဖဲန့ၣ်သတူၢ်ကျါနီၤ ဖုသးပှၢ်ကဒီးတဂၤယဲနီၤ ကအိၣ်ဖဲန့ၣ် နံၣ် 60 60 ဘျဲၣ်ဘျဲၣ်ညါ ဖုသးပှၢ်န့ၣ် ဟဲထီၣ်လၢပှၤကျါနီၤ. ဟဲထီၣ်ပှၤကျါလီၤဝဲတဲထီၣ်ဝဲကွၢ်ထီၣ်ဝဲဒၣ်မိၤဆိသၢန့ၣ် ဖုလီၤဖုလံၤ ဒီးနသုသၢဂၤ နသုအိၣ်ဟဲကျဲဖဲလဲၣ် ဖုတဲဒီး တထံၣ်ဘၣ်နသုနီတဘျီလဲၣ် မ့ၢ်နသုဒုးတမ့ၢ်ပှၤကညီဖဲဘၣ် ဖုဒုးတထံၣ်ဘၣ်နသုနီတဘျီဘျီဘၣ်လံနီၤ. တဘျီန့ၣ်ဖးကညီတဲအီၤ ဖု သးဒၣ်သးမံၤဖးကညီလီၤ လၢသးသကိးက့ၤအမံၤဖးထးကြဲးတဂၤ ဒီးဖးဆံးတဂၤတဲဝဲဒၣ်. အဃိန့ၣ် ပဟးဃုအီၣ်ဃုအီတၢ်ဒီး ပဟဲဘၣ်လၢနဒူနတဝီလီၤ တၢ်တဲအီၤဖါတံၢ်ဖုတဲတဲ မိၤဆိဖးဒိၣ်မၢနၤနီၤ, ပှၤမိၤဆိဖးဒိၣ်လၢမံၤဟူသၣ်ဖျါ တဲဝဲဒၣ်. အဃိန့ၣ်ဒုး အဘျုးအဖှိၣ်တအိၣ်ဘၣ်ဖုလံၤ တဲဝဲဒၣ်. နသုမ့ၢ်လူၤဝဲဒၣ်ကဆီမံၤတဒုန့ၣ်နီၤ အဘျုးတကဲသးတၢ်နီတမံၤဘၣ်. အဃိန့ၣ် တၢ်လၢဟဲကဲထီၣ်သးသ့ၣ်တဖၣ်န့ၣ် ဟဲကဲသးလၢပှၤကညီလီၤ တၢ်တဲအီၤ. လၢပှၤကညီအဃိန့ၣ်ဒီး အဃိန့ၣ်ဒီး ဆၣ်ဖိကီၢ်ဖိန့ၣ် ဘၣ်မၤအၢမၤသီဒီးတၢ်ကဲအံၤ ဒီးနသုတဘၣ်လိၣ်လုၤလၢၤတဂ့ၤ, နမ့ၢ်လုၤန့ၣ်သ့ၣ်အဘျုးတအိၣ်ဘၣ် တၢ်တဲအီၤ. ပှၤတဘျီန့ၣ် ဖါကညီဖါတၢ်ကြၢးန့ၣ် အဝဲကၠီၣ်ထံမၤသ့ၣ်ညါနီၤ, ဖုအီၤန့ၣ်တဲထီၣ်တၢ်ဒီး တဘျီန့ၣ် ဖါဆံးအီၤန့ၣ် တဲဒီးဖဲလဲၣ်ဖုတဲဝဲဒၣ်, ဒီးပသၢဂၤအံၤဒီး ပတတဲထီၣ်သးလၢတၢ်နီ ပမ့ၢ်စဲးလၢသး ပမံၤယိယိဒီး မ့ၢ်နသ့ၣ်ညါတၢ်လဲၣ် လၢပကဲဒၣ်မိၤဆိဖးဒိၣ်န့ၣ် တၢ်တဲအီၤ. နသုသၢဂၤန့ၣ်န့ၣ် နသုတဲပျးနသုမံၤဒ်ပသ့ၣ်ညါလီၤမး, နအိၣ်တဝီဖဲလဲၣ်ဖဲလဲၣ်န့ၣ်နီၤ သုမံၤသုသၣ်ဒီးဟူထီၣ်သါလီၤလၢတဝီန့ၣ် ဒီဒူၣ်ဒီထၢညါတဲဝဲဒၣ်. ဘၣ်ဆၣ်သနာ်က့ဒီး ပတသ့ၣ်ညါနသုမဲာ်သူမဲာ်သၣ်ဘၣ်တၢ်လီၤ, မဲာ်နါကဲလဲၣ်တၢ်လီၤ, ကၠီသူကၠီဝါပတသ့ၣ်ညါဘၣ်တဲဝဲဒၣ်. တုၤမ့ၢ်နသုကိးလီၤနသုမံၤယဲဒ်ပသ့ၣ်ညါလီၤတဲဝဲဒၣ်. တဘျီဒီး မ့ၢ်ဖါကညီတဲအီၤဖုတဲဝဲ တၢ်ဂ့ၢ်တၢ်ကျိၤသီန့ၣ် မၤလၢခံမတီၢ်တဲဝဲဒီး နတဲဖုနခါနတဲလၢ တဲဝဲဒၣ်ကဆီတဒု ပမ့ၢ်လူၤနာ်က့သ့ၣ်အဘျုးအဖှိၣ်တအိၣ်ဘၣ်ဒီး မၤသံမၤဂီၢ်မးပှၤကညီတဘၢဘၢအံၤဒီး အဂၤတမံၤ နတဲလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟဲကဲထီၣ်သးလၢပှၤကညီတၢ်ဟူးတၢ်ဂဲၤ ခါအံၤသးဘၣ်နၢ်ပၢၢ်လဲၣ်ဖု နကဲတဲပျးသးစ့ပျးသးနီတစဲးဝဲ ဖုတဲအီၤဒီး မံၤမ့ၢ်ဝဲဒၣ် ဖုအီၤန့ၣ်န့ၣ် မံၤမ့ၢ်ဝဲဒၣ်လဲၤလၢဖုဟံၣ်တဲဝဲဒၣ် ဖုကစ့ပျးနသု ဖုကတဲပျးနသုတဲဝဲဒၣ်. ပှၤတဘျီန့ၣ် ဖုဃၣ်ခီနၤက့ၤဝဲဒၣ် တဘျီန့ၣ် မိၤဆိဖးဒိၣ်သၢန့ၣ် လဲၤပျးဝဲန့ၣ် ဖါတၢ်ကြဲး ဖါဆံး ဖါကညီနီၤ အဝဲသ့ၣ်သ့ၣ်သၢန့ၣ် လဲၤပျးဝဲဖုဒီးန့ၣ် လဲၤလဲၤလဲၤတုၤဝဲဖဲဖုန့ၣ်ဟံၣ်လီၤဒီး ဖုန့ၣ်ပာ်လီၤဝဲထံဖိနိဖိလီၤဒီး အဝဲဒၣ် ဖါကညီန့ၣ်သံကွၢ်ဝဲဒီးအဝဲဒၣ် ဖုသးပှၢ်တဂၤန့ၣ်နီၤ တမ့ၢ်ဘၣ်ဖု နတဲလၢမ့ၢ်ဝဲဒၣ်ကဆီတဒုန့ၣ်နီၤ ပမ့ၢ်လူၤနာ်က့သ့ၣ် လၢာ်ကလီတၢ်ဆၢကတီၢ်အဘျုးအဖှိၣ်တကဲထီၣ်ဘၣ်ဒီး မၤသံမၤဂီၢ်မးပှၤကညီတဘၢဘၢအံၤဒီး မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်နက့စ့ပျးသးတစဲးတမှဲးကသ့ယၤဖုအဃိန့ၣ် ဝံသးစူၤနီၤ ပအဲၣ်ဒိးသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤက့ၤနီၤ. တဘျီန့ၣ် ဖုအီၤန့ၣ်တဲပျးအီၤကဲ မ့ၢ်န့ၣ် ဖုကတဲပျးနီၤ ဖုဒုးပှၤကိးသးလၢဖုဘူၣ် ဖုဘူၣ်နီၤ အါတက့ၢ်တနီၤနီၤကိးဒီးမိၤဆိဖးဘူၣ်နီၤ မိၤဆိဖးဘူၣ်နီၤ အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်နီၤ ကဲထီၣ်သးလၢညါအပူၤကွံာ်န့ၣ် အနံၣ် 20 လံတဲဝဲဒၣ်. ဖဲန့ၣ်အဆၢကတီၢ်ခါန့ၣ်နီၤ ဖုနာ်က့သ့ၣ်ဂ့ၤဒုးဘၣ်ဃးန့ၣ် မၤသးဒိၣ်ထီၣ်သီဝဲန့ၣ် ဂံၢ်ဘါနီၤ လၢပှဲၤဒံးဖဲန့ၣ် နံၣ် 40 40 ဘျဲၣ်ဘျဲၣ်နီၤ ဒုးဂံၢ်ဘါလၢလၢပှဲၤပှဲၤဒီး ကဲဒၣ်မိၤဆိတဂၤလၢ လဲၤခီဖျိဝဲဘၣ်ဃးတၢ်အၢတၢ်သီမ့ၢ်ဂ့ၤ ဘၣ်ဃးလၢတၢ်ဂုၤဂၤမ့ၢ်သ့ၣ်မ့ၢ်ဂ့ၤနီၤ ဖုဒုးလဲၤခီဖျိဝဲဒီဒူၣ်ဒီထၢညါနီၤ. တကးဒံးဘၣ်န့ၣ်နီၤ ဖုနာ်က့သ့ၣ်ဂ့ၤန့ၣ် တမ့ၢ်လၢဟးဃုအီၣ်တၢ်တဂၤယံၤဘၣ် အိၣ်ကဒီးတကိးဒီးသၢဂၤယံၤနီၤ. တကိးသၢဂၤန့ၣ်နီၤ အိၣ်ဖဲဒၣ်သးဟံၣ်ကပၤန့ၣ် အိၣ်ဒၣ်ခံဂၤ ဒီးလၢဝဲတဂၤန့ၣ် အိၣ်လၢတဝီဃၣ်ဃၢၤနီၤ အိၣ်လၢတဝီဃၣ်ဃၢၤန့ၣ်နီၤ ပှၤကိးဒၣ်မံၤလၢ ဖုဘီ ဖုဘီနီၤ ဖုဘီ ဖုဘီတဲဝဲဒၣ် အဝဲသ့ၣ်သ့ၣ်သၢဂၤန့ၣ်နီၤ ပှၤသ့ၣ်သ့ၣ်လွံၢ်ဂၤန့ၣ်နီၤ ပၣ်ဃုာ်ဒီးသးန့ၣ် ပလွံၢ်ဂၤန့ၣ်နီၤ ပကဲဒၣ်ဒီမုၢ်ဒီသကိးဒီး မ့ၢ်လဲၤလဲၤဒ်သိး မ့ၢ်က့ၤက့ၤဒ်သိး တဲဝဲတကးဒံးဘၣ်န့ၣ် ပဒီသကိးသ့ၣ်တဖၣ်န့ၣ် ပပၢ်လၢညါန့ၣ်နီၤ ကဲဒၣ်မိၤဆိယလီၤတဲဝဲဒၣ် ကဲဒီမုၢ်ဒီသကိးယလီၤက့ၤလၢပစိၤဒီး ပကဲဒီးဒီမုၢ်ဒီသကိးလီၤတဲဝဲဒၣ်. အဃိန့ၣ် ပလွံၢ်ဂၤန့ၣ်ဒီး ဖုဂၤန့ၣ်တဲပျးဝဲဒၣ် ပလွံၢ်ဂၤန့ၣ် ပဟးဃုအီၣ်တၢ်န့ၣ် တနံၤဘၣ်တနံၤ တနံၤဘၣ်တနံၤတဲဝဲဒၣ်. အဃိန့ၣ် ပလဲၤပၢၢ်တုၤလၢတၢ်ဒီခိၣ်လၢတၢ်လူၢ်ဖးဒိၣ်မ့ၢ်တလူၢ်န့ၣ် ပှၤတလဲၤကီကျီဘၣ်တဲဝဲဒၣ်. အဃိန့ၣ် ပလွံၢ်ဂၤန့ၣ်နီၤ ပလဲၤလဲၤတုၤဝဲတၢ်လူၢ်ခိၣ်မးန့ၣ် ပှၤဖဲပှၢ်ဖးဒိၣ်တဘ့ၣ်န့ၣ်ပူၤန့ၣ် ပှၤတၢ်ဖိတၢ်လံၤအိၣ်ဒီဒူၣ်ဒီထၢနီၤ တၢ်ဟိဒီးအိၣ်ယတၢ်ဃီဒီးအိၣ်ယထီမျိုးယဲတဲဝဲဒၣ် တတြဲၤဒီးအိၣ်ယတမီၢ်ဒီးအိၣ်ယတၢ်အိၣ်ညါတဘျုးကလုာ်ညါ ဘၣ်ဆၣ်သနာ်က့န့ၣ် ပခးန့ၣ် တန့ၢ်နီတဒုဘၣ် ပခးတသ့နီတဒုဒုယံၤဘၣ်တဲဝဲ. အဃိန့ၣ် ပလွံၢ်ဂၤန့ၣ် ပလဲၤလီၤဝဲန့ၣ် ပလဲၤလီၤလဲၤလီၤလဲၤလီၤတုၤလီၤဖဲပှၢ်ယိၤပူၤန့ၣ် ဒီးပလဲၤတိၢ်လၢကဆီမံၤဒီးတဒူၣ်တဲဝဲဒၣ်. ပှၤကဆီမံၤတဒူၣ်န့ၣ် အိၣ်ညါအိၣ်ညါဒုးဆံးဆံးဘျဲၣ်ဘျဲၣ်ညါသ့တဲဝဲ ကဆီမံၤတဒူၣ်န့ၣ် ဘၣ်ဆၣ်သနာ်က့န့ၣ် လၢကဆီမံၤတဒူၣ်န့ၣ်အကျါန့ၣ်နီၤ အိၣ်ကဒီးဒီးကဆီမံၤအဖိတဒု အဖါဖိတဒုန့ၣ်နီၤ တၢ်ဖိတဒုန့ၣ် ဘၣ်ဆၣ်သနာ်က့န့ၣ်နီၤ ဖုနာ်က့သ့ၣ်တသ့ၣ်ညါဘၣ်နီၤ ဖဲန့ၣ်ဆၢကတီၢ်ခါန့ၣ်နီၤ သးသကိးသၢဂၤဒုန့ၣ် မ့ၢ်အတၢ်ဆိကမိၣ်ကလဲၣ် မ့ၢ်ကဲဒ်သးတယာ်တဘၣ်ယံၤဘၣ် တဲဝဲဒၣ်. အဃိန့ၣ် အဝဲသ့ၣ်သ့ၣ်သၢဂၤန့ၣ် တဲလီၤသးလၢဘၣ်နၢ်ဘၣ်နၢ်ဒီး ကက့ၤဘုၣ်ဝဲဒၣ်ကဆီဖိမးနီၤ. ဘၣ်ဆၣ်သနာ်က့န့ၣ် သးန့ၣ်တထံၣ်ပိာ်ထွဲဃုာ်လၢအဝဲသ့ၣ်သ့ၣ်ဘၣ်နီၤ သးတြီအဝဲသ့ၣ်သ့ၣ်လံနီၤ သးတြီသ့ၣ်သ့ၣ်လၢမၤတဂ့ၤနီၤ တၢ်လၢကဆီမံၤလၢတၢ်ဖိတၢ်လံၤသ့ၣ်တဖၣ်န့ၣ် အိၣ်ဒၣ်ဝဲဒ်သိးလၢအကျိၤအကျဲန့ၣ်နီၤ. ဘၣ်ဆၣ်သနာ်က့န့ၣ် သးတြီတန့ၢ်ဘၣ်. တဘျီန့ၣ်နီၤ အဝဲသ့ၣ်သ့ၣ်သၢဂၤန့ၣ် ဒွဲထုးဒွဲကျိဒီးခးပီၣ်ဒွဲကျိ နီၢ်စံၣ်ဝဲကဆီန့ၣ်နီၤ နီၢ်စံၣ်ဝဲကဆီဒ်သိး ဖိတဒုန့ၣ် ကအိၣ်တီၢ်ဒီးကက့ၤဘုၣ်ဝဲန့ၣ်နီၤ. ဘၣ်ဆၣ်သနာ်န့ၣ် အဝဲသ့ၣ်ခးပီၣ်ကျိန့ၣ် နးနီၢ်ယၤနီၢ် နးနီၢ်ယၤနီၢ်လီၤ ပှၤကဆီလၢအမိၢ်ပှၢ်ဖါပှၢ်သ့ၣ်ဝဲ နးစံၣ်ယၤစံၣ် နးစံၣ်ယၤစံၣ်န့ၣ် အဝဲနီၢ်နီၢ်နီၢ်တပှၢ်တၢၢ်န့ၣ် တဲဝဲဒၣ် အဖိန့ၣ် ထူၣ်ဖျဲးက့ၤတဒုန့ၣ်နီၤ. တုၤမ့ၢ်အဖိန့ၣ်ထူၣ်ဖျဲးတဒုလီၤဒီး ဟံးန့ၢ်ဝဲသ့ၣ်ဂံၢ်ဝၣ်ဘံၣ်န့ၣ် ကဘံထီၣ်ဝဲနၤဧၢ တဲဝဲဒၣ်. ဘၣ်ဆၣ်သနာ်က့န့ၣ် ကဆီမံၤဖးဒိၣ်အမိၢ်တဒုန့ၣ် တၢ်ဟဲစံၣ်နၤဧၢ ဟဲစံၣ်န့ၣ် ဟဲတြီဝဲဒၣ်အဖိန့ၣ်နီၤ. ဟဲတြီအဖိလီၤဒီး ပှၤလၢတၢ်တတိၢ်သူၣ်ပာ်သးပူၤန့ၣ် သးသကိးခွါသၢဂၤန့ၣ် တဲဝဲဒၣ် အတၢ်ပညိၣ်ဒီးကျိကခးဝဲကဆီမံၤန့ၣ် သးတြီလံ ခါတဂ့ၤ ခါတဂ့ၤ သးတြီဝဲသ့ၣ်သ့ၣ်လံ. ဘၣ်ဆၣ်သနာ်က့န့ၣ်နီၤ ဖုဒုးတြီဝဲသ့ၣ်သ့ၣ်တန့ၢ်ဘၣ်နီၤ အဝဲသ့ၣ်သ့ၣ်ကျိသၢခိၣ်န့ၣ်ဒုး တၢ်ကျိတီၢ်ပျိၢ်ကျိပဲပျိၢ်လၢညါဒီး ဖးထီကဲန့ၣ်ဆူၣ်မရၤမး. အတၢ်ခးဖှိၣ်ဝဲဒၣ်ကဆီမံၤတဒုန့ၣ် အမိၢ်တဒုန့ၣ် ခိၣ်ထံးဒီးခိၣ်ထံးန့ၣ်သၢဂၤဒဲးလီၤဒီး ကဆီမံၤဒုန့ၣ်သံဝဲဒၣ်နီၤ. မ့မ့ၢ်လၢသးဒီးပှၤ သးသူၣ်တမုာ်သးတမုာ်ဘၣ်နီၤ, ဘၣ်ဆၣ်သးန့ၣ် သးမၤတဘၣ်, သးတြီအဝဲသ့ၣ် သးတြီသးတြီတန့ၢ်ဘၣ်နီၤ. အဃိန့ၣ် အဝဲသ့ၣ်သ့ၣ်သၢဂၤန့ၣ် ကဟဲက့ၤကွဲဝဲဒၣ် ကဆီမံၤတဒုန့ၣ် သးတဲအီၤလံနီၤ, တၢ်တဲအီၤဒိၣ်ဖုဧၢနီၤ, အဃိန့ၣ်သုမၤယဲတသ့ဘၣ်နီၤ, တဲန့ၣ်သုခးသံကဆီမိၢ်တဂ့ၤ, ခးသံကဆီမိၢ်န့ၣ် ဘၣ်ဆၣ်နာ်က့သုတကနၣ်သးကလုၢ်ဘၣ် တဲဝဲဒၣ်. ဘၣ်ဆၣ်သနာ်က့န့ၣ် သးသကိးသၢဂၤန့ၣ် ကြၢးလၢကဘၣ်နၢ်ပၢၢ်သးယဲန့ၣ် အတၢ်တနၢ်ပၢၢ်သးဘၣ်, သးသကိးခွါလၢ အိၣ်ဟံၣ်ဘူးဒီးသးခံဂၤအံၤဒီး အတၢ်တနၢ်ပၢၢ် အတၢ်တဲထီၣ်သးပှၤဒီး ဖးဖူ နဂၤန့ၣ်ဖးငိၢ်ငါဖးလီၤမိၢ်ယၤဒီး တၢ်တကဲလၢမိၤဆိန့ၣ် နကဘၣ်သူၣ်ဒူသးဒူဒီး နကဘၣ်မၤနၢၤတၢ်. အဃိန့ၣ်ဒီးသးတဲထီၣ်န့ၣ် ကဘၣ်မၤနၢၤတၢ်မ့ၢ်န့ၣ် မ့ၢ်န့ၣ်မ့ၢ် တဲဝဲဒၣ် တၢ်လၢပကဲဒၣ်မိၤဆိန့ၣ် တၢ်ကြၢးမၤတကြၢးမၤ, တၢ်ကြၢးပျၢ်တကြၢးပျၢ်, တၢ်ကြၢးအီၣ်တကြၢးအီၣ်န့ၣ် တဲဝဲဒၣ် ပဘၣ်ဆၢတဲာ်ဘၣ် ဝဲဒၣ်ဆၢတဲာ်သးမ့ၢ်ဘၣ် ဘၣ်မနုၤပကဲဒၣ်လၢပှၤဟီၣ်ခိၣ်ဖိန့ၣ်ဒီး ပတၢ်သ့ၣ်ညါတၢ်နၢ်ပၢၢ်န့ၣ် ကဘၣ်အါန့ၢ်ဒံးဒံးဆၣ်ဖိကီၢ်ဖိဒံး တဲဝဲ. တကးဒံးဘၣ်န့ၣ် မ့ၢ်လၢဖုဘီတၢ်န့ၣ် တၢ်တဲအီၤဒီး တဘၣ်လိၣ်ကနၣ်ဃုာ်ဒၣ် ဖးဘူၣ်တဂ့ၤ တဲဝဲဒၣ် မၤဒ်ကျီဒ်ကျါနီၤ. အဝဲသ့ၣ်သ့ၣ်သၢန့ၣ် တကနၣ်သးလီၤ သးမၤတဘၣ်လီၤ အဝဲသ့ၣ်သ့ၣ်သၢဂၤန့ၣ် တဘျီန့ၣ် အဝဲသ့ၣ်သၢန့ၣ် ဟဲက့ၤကွဲဝဲဒၣ်ကဆီမံၤဖိတဒုန့ၣ်, ဟဲက့ၤကွဲ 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 နးနးကျၢၤကျၢၤန့ၣ် ဟဲက့ၤကွဲတၢ်စၢၤခံန့ၣ် ဟဲက့ၤ ဟဲက့ၤ ဟဲက့ၤတုၤလီၤဒၣ်ဖဲ တဝီပူၤလီၤဒုန့ၣ် ပှၤ ကဆီဖိတဒုန့ၣ် အဝဲလဲၤပာ်ဝဲဒၣ်လၢသးတကိးခွါခံဂၤန့ၣ် အဟံၣ်မဲာ်ညါန့ၣ်နီၤ တၢ်ပျီဖးပျီဖးလဲၢ်ညါက့ၤ တဘျီဒုန့ၣ် ပှၤသးနာ်က့ၤသးမၤတဘၣ်ဒီး သးကမၤစၢၤကဆီဖိဒုန့ၣ် မၤစၢၤတသ့လၢၤဘၣ်. အိၣ်ထီၣ်န့ၣ် တနံၤဘၣ်တနံၤ တနံၤဘၣ်တနံၤ တဲဝဲဒၣ်. အိၣ်တနံၤဘၣ်တနံၤနီၤ ဖဲအဝဲသ့ၣ်သ့ၣ်ဟဲက့ၤကၠီကဆီဝံၤန့ၣ်နီၤ အဝဲသ့ၣ်သ့ၣ်သးသကိးသၢဂၤနီၤဒ်န့ၣ် အတၢ်ဟဲလၢကဆီန့ၣ်နီၤ ဟဲဂဲၤလိာ်ကွဲန့ၣ် တမ့ၢ်ဟဲဂဲၤလိာ်ကွဲယိယိဘၣ် ဟဲတၢ်ဟဲမၤဆူးမၤဆါ ဟဲဂဲၤန့ဆၢဝဲဒၣ်ဒ်သိးဒီး အဝဲဒၣ်မၤဆူးမၤဆါန့ၣ်သ့နီၤ ကဆီဖိတဒုန့ၣ် တူၢ်ဘၣ်တၢ်နးတၢ်ဖှီၣ်ဒီးတၢ်ဆူးတၢ်ဆါန့ၣ်နီၤ တူၢ်ဘၣ်ဝဲအမျိုးတဖၣ်အမျိုးတဲဝဲဒၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်သၢဂၤန့ၣ် တအိၣ်ဒီးတၢ်သူၣ်ကညီၤတၢ်သးကညီၤဘၣ် အဝဲသ့ၣ်သ့ၣ်သၢဂၤန့ၣ် တဘျီန့ၣ်တဲဝဲဒၣ် မ့မ့ၢ်လၢကဆီတဒုန့ၣ်ဟီဒ်န့ၣ် အတၢ်မံနီၤဒီးတၢ်မဲာ်ထံမဲာ်နိနီၤ သးကွၢ်ဒီးပှၤဘၣ်ထဲးသူၣ်ဘၣ်ထဲးသးရၤမး သးလဲၤမၤန့ၢ်အီၤနီၣ်ဒီး အတၢ်တအီၣ်နီၣ် သးလဲၤမၤန့ၢ်အီၤလၢတကွံသၣ်ဒီး အတၢ်တအီၣ်တကွံသၣ်ဘၣ်နီၤ အတၢ်မံနီၤလၢတၢ်မဲာ်ထံမဲာ်နိန့ၣ် ဘၣ်ဆၣ်သနာ်က့ဒီး သးလဲၤဖူလဲၤလီၤခိၣ်လီၤန့ၣ်န့ၣ် အဝဲကွၢ်ထီၣ်သးမဲာ်န့ၣ် ဘၣ်ဒီးကသ့ၣ်ညါဝဲက့ၤ ဘၣ်ဒီးပှၤတဂၤသူၣ်ကညီၤသးကညီၤတဲဝဲဒၣ်. တဘျီန့ၣ် အဝဲယဖူလဲၤအခိၣ်န့ၣ် တၢ်အဲၣ်ဝဲလီၤဖုန့ၣ် တဲပျးလီၤဝဲအဂ့ၢ်န့ၣ် တဘျီဒ်န့ၣ်နီၤ လၢတၢ်တတိၢ်သူၣ်ပာ်သးအပူၤန့ၣ် ဘၣ်တနံၤန့ၣ်နီၤ အဝဲသ့ၣ်သ့ၣ်သၢဂၤန့ၣ် ဟဲကဒီးလံနီၤနၤ မ့ၢ်သးသကိးခွါဖဲသးဟံၣ်ကပၤခံဂၤန့ၣ်နီၤ တဲထီၣ်ဝဲဒၣ်ပှၤတမ့ၢ်ဘၣ်ဒိၣ်ဖုတဲဝဲဒၣ် တဲဝဲဒၣ် အဝဲဒၣ်ဖးဘူၣ် အဝဲဒၣ်ဖုဘီန့ၣ်နီၤ တမ့ၢ်ဘၣ်ဝဲဒၣ်ဒိၣ်ဖုဘီ အဝဲဒၣ်တၢ်လၢသးနၢ်ဟူဒၣ်ပှၤကဆီမံၤန့ၣ်နီၤ ပမ့ၢ်အီၣ်ဘၣ်အသွံၣ် ပမ့ၢ်အီၣ်ဘၣ်ဖံးညၣ်န့ၣ် တၢ်ပဂ့ၢ်ကဆူၣ်ဘါကဆူၣ်ဒ်သိးကဆီယမံၤမံၤနီၤ ယၤတယၤတဘၣ်ဘၣ်တဲဝဲ. တၢ်လၢဖုဘီန့ၣ် တၢ်တဲထီၣ်ဝဲဒၣ် မ့ၢ်တနာ်သးတယၤတဘၣ်ယၤ သးနၢ်ဟူဒ်သးနၢ်ဟူယဲန့ၣ် ကဲ မ့ၢ်ပကမၤအီၣ်ဝဲတၢ်တဒုထံၣ်မး ပမ့ၢ်မၤအီၣ်တၢ်တဒုဒီး ပဂ့ၢ်ကဆူၣ်ဘါကဆူၣ်ဒ်သိးကဆီန့ၣ်နီၤ. ဘၣ်ဆၣ်သနာ်က့ဂ့ၤန့ၣ်နီၤ ဖုဂၤန့ၣ်တဲဝဲဒၣ် တုၤမ့ၢ်သးနၢ်ဟူဒၣ်အဝဲသ့ၣ်သ့ၣ်တဲတၢ်ယဲန့ၣ်နီၤ ပှၤသးသူၣ်ချံလီၤသးသးချံလီၤ သးမၤတၢ်ဘၣ်နီတစိၢ်လီၤဘၣ် သးတဲဝဲသ့ၣ်သ့ၣ်န့ၣ်နီၤ ဒီးဖီလာ်တဲဝဲဒၣ် နသုသၢဂၤ နသုတၢ်လၢသုကဟဲက့ၤဘုၣ်လီၤဒီး အံၤဒ် နသုကအီၣ်ယဲတသ့ဘၣ်ဒီးနီၤ တၢ်လၢနကဲထီၣ်မိၤဆိန့ၣ် နဘၣ်အိၣ်လီၤသ့ၣ်စါ နကဘၣ်အိၣ်လီၤတၢ်အၢၣ်လီၤအီလီၤ အံၤဒ်နသုသၢဂၤ သုတအိၣ်လီၤတၢ်အၢၣ်လီၤ တၢ်အၢၣ်လီၤအီလီၤယဲဘၣ် နသုကဲဒၣ်မိၤဆိသၢဂၤလၢသုက့ၢ်သးကါ တၢ်သူၣ်ကညီၤသးကညီၤတအိၣ်ဘၣ်. အဝဲသ့ၣ်သ့ၣ်သၢဂၤန့ၣ် တဲဖှိၣ်သးန့ၣ် တဲဝဲဒၣ် နကဲမိၤဆိလီၤမိၢ်နီၤ တၢ်လၢနကဲမိၤဆိဘၣ်သူၣ်ဒူသးဒူ အတၢ်တဲကဒီးသးယဲန့ၣ်ဒီး အဃိန့ၣ် နအီၣ်မ့ၢ်ဘၣ်တလိၣ်အီၣ်ဘၣ်တဲဝဲဒၣ် အတၢ်တဲသးယဲသးမၤတဘၣ်နီတမံၤဒီး သးသးပှံၢ်ဒီးသးသးပှံၢ်နီၤ ဒီးတၢ်သကိးသၢဂၤဒီး သးပီဒီးဖးယံာ်ယံာ်တဲဝဲဒၣ် တဘျီဒီး ပှၤ အဝဲသ့ၣ်န့ၣ်သၢဂၤန့ၣ် တဲဝံၤလီၤဒီး အဝဲသ့ၣ်န့ၣ်က့ၤန့ၣ် တၢ်တနံၤန့ၣ် ပမ့ၢ်တဲလၢတၢ်ဘူၣ်အၢဒီး တၢ်ဘူၣ်အၢယဲ မ့ၢ်တဲတၢ်ဘူၣ်ဂ့ၤတဂ့ၤယဲတဲဝဲဒၣ်. အဃိန့ၣ် တၢ်တနံၤန့ၣ်နီၤ ဘၣ်ဒီးလၢအဝဲဒၣ်ဖုဘီတဂၤန့ၣ် အတဝီန့ၣ် ပှၤမၤဘူၣ်ဒိၣ်မၤဘူၣ်ဘါတၢ်ယဲတဲဝဲဒၣ် ပှၤမၤလီၤကျီၢ်မၤလီၤပနၢ်တဲဝဲဒၣ်. အဃိန့ၣ် သးသကိးခွါဖဲန့ၣ်ခံဂၤဒီး အတၢ်လဲၤပျးဝဲဒၣ်ဖးဘူၣ်တဂၤန့ၣ် အဝဲဒၣ်ဖုဘီတဂၤန့ၣ်အခံန့ၣ်နီၤ လဲၤပျးဝဲဖုဘီတဂၤန့ၣ်အခံလီၤဒီး တၢ်လဲၤအီၣ်ဘူၣ်လီၤအီၣ်ပှဲၤလၢန့ၣ်သုနီၤ. အဃိန့ၣ် တၢ်ခွဲးတၢ်ယာ်န့ၣ်လံ ဒီးသးဝဲဒၣ်န့ၣ် အဃိန့ၣ် သးလဲၤဖဲ ကဆီဖိတဒုန့ၣ်အိၣ်ဒီးသးလဲၤဖုးလၢသးကွၢ်ဒီးသးသူၣ်ကညီၤသးကညီၤယဲနီၤ တၢ်မဲာ်ထံလီၤမဲာ်နိလီၤတဲဝဲဒၣ်. အဃိန့ၣ်ဒီး တဘျီန့ၣ်တချုးလၢအဝဲသ့ၣ်သ့ၣ်န့ၣ် သၢဂၤန့ၣ်က့ၤန့ၣ်ဘၣ်န့ၣ် တၢ်တဲဝဲဒၣ်. အဃိန့ၣ်ဒီး မ့မ့ၢ်လၢ ဖးဘီတဂၤန့ၣ်နီၤ ဖုဘီတဂၤန့ၣ်နီၤ ဟံးန့ၢ်ဝဲထးခိၣ်ဂီၤကၠီတဘိန့ၣ် တဲဝဲဒၣ်လၢ တဲဝဲဒၣ်ကဆီတဒုန့ၣ်နီၤ တချုးလၢပမၤသံအီၣ်ဒံးဘၣ်န့ၣ်နီၤ ပကမၤဘျီၣ်ဆိမဲာ်သၣ်ချံတဲဝဲဒၣ်. ပမၤဘျီၣ်ဆိမဲာ်သၣ်ချံမ့ၢ်ဝံၤဒီး တုၤလၢပမ့ၢ်မၤသံအီၤဒီး အဝဲတသ့ၣ်ညါတၢ်သံတၢ်ပှၢ်ဘၣ်န့ၣ် တဲဝဲဒၣ်. တဘျီန့ၣ် အဝဲသ့ၣ်သၢဂၤန့ၣ်နီၤ ဖှီၣ်ဝဲဒၣ်ကဆီန့ၣ်မဲာ်သံ မၤဘျီၣ်ကဆီဖိတဒုန့ၣ်မဲာ်ချံန့ၣ်နီၤ ကဆီဖိတဒုန့ၣ် ပှၤသူၣ်ဂဲၤဖးကုဒီးဟီၣ်ကိးပသူလဲၤလိၤနီၤ သူၣ်ကညီၤသးကညီၤဂဲၤပျုၢ်လဲၤလိၤနီၤ. တုၤမ့ၢ်အဝဲသ့ၣ်သၢဂၤန့ၣ် မၤဝံၤလီၤတက့ၢ် မၤပှဲၤတၢ်နံၤတၢ်အ့နီၤ သူၣ်ကညီၤသးကညီၤတအိၣ်ဘၣ်. ပှၤ ပၢၢ်တုၤသးထံၣ်သးမဲာ်ထံလီၤ မၤယဲသးမၤတဘၣ်လၢၤက့ဘၣ်တဲဝဲဒၣ်. ပၢၢ်တုၤလၢမုၢ်ဟါလီၤကဒီးတဟါလီၤလီၤဒီး ပှၤတၢ်န့ၣ် ကဆီမ့ၢ်တဒူၣ်န့ၣ် တၢ်ဟဲလီၤနၤန့ၣ်မ့ၢ် ဟဲဘၣ်ဖုးဘၣ်ပျီၢ်ဟီ မ့ၢ်ကဟဲဟံးက့ၤကဆီဖိဒံးဧါ တဲတဘၣ်ယံၤဘၣ်တဲဝဲဒၣ်. အဃိန့ၣ် နီၢ်ကီၢ်ကီၢ်န့ၣ် သးထံၣ်ဆိကဆီမ့ၢ်တဒူၣ်န့ၣ်နီၤ သးပျံၤဒ်သးပျံၤယဲၢ်ဝဲ တၢ်ဟဲဒၣ်ဒုးအါမးနီၤ. ဘၣ်ဆၣ်သးကွၢ်တၢ်လၢကဆီဖိတဒုအဂီၢ်ဒီး သးသးကညီၤယံၤနီၤ. တဘျီန့ၣ် သးတဲကဆီဖိတဒုအံၤ တဲဝဲဒၣ် ကဲနီၤ ဒ်ပှၤဟဲအိၣ်ကၠိဂ့ၤနၤလံ တဲဝဲဒၣ် နက့ၤလၢနတၢ်လီၢ်တၢ်ကျဲန့ၣ်နီၤ. ဘၣ်ဆၣ်သနာ်က့ နမဲာ်ချံဒုးဘျီၣ်ဒုး နမ့ၢ်က့ၤမ့ၢ်နကထံၣ်ကျဲထံၣ်ကျဲဒုး သးတသ့ၣ်ညါဘၣ် တဲဝဲဒၣ်. ဘၣ်ဆၣ်သနာ်က့ နမ့ၢ်အိၣ်က့ၤဒုး အဝဲဒၣ်နကသံဒုးဘၣ်နးဘၣ်ဖှီၣ်ဒုး နမ့ၢ်က့ၤဒုးကဂ့ၤဒိၣ်တကဲး. အဃိန့ၣ် တၢ်လၢအပူၤကွံာ်သ့ၣ်တဖၣ်န့ၣ်နီၤ သးမ့ၢ်မၤကမၣ်ဘၣ်နၤ အဃိန့ၣ် ပျၢ်န့ၣ်သးတၢ်ကမၣ်ယဲနီၤ. တဲဝဲယဲန့ၣ်လီၤဒုး ကဆီဖိတဒုန့ၣ် အတၢ်လၢအကမျိၤတဘိန့ၣ် လူၤဖီၣ်ထီၣ်ဝဲသးမဲာ်သၣ်န့ၣ်နီၤ ဖီၣ်ကျၢၢ်သးမဲာ်သၣ်ထံၣ်က့ၤထံၣ်လီၤတၢ်က့ၤ ပျးဝဲဒၣ် ကဆီမ့ၢ်တဖၣ်န့ၣ်အခံန့ၣ်နီၤ. မ့ၢ်သးဒုးမၤသးဒ်သိးသးဟဲန့ၣ် သးဟဲက့ၤသးဟိထီၣ်တစဲးဖိနီၤနီၤ. သးဆိ ဂ့ၤလံ မ့ၢ်က့ၤလၢက့ၤပျးဝဲဒၣ်ကဆီမ့ၢ်လၢသ့ၣ်တဖၣ်န့ၣ်အခံဒီး မ့ၢ်က့ၤမၤယဲအီၣ်ကလီၤဒုး ဘၣ်ဒီးကလဲၤသးကကိညၢ်တစဲးဖိ, မ့ၢ်အိၣ်တဲာ်ဖဲဒုး ပှၤကဘၣ်မၤသံအီၤခီလီၤလီၤနီၤနီၤ. တဘျီန့ၣ်မုၢ်ဆ့ၣ်ထီၣ်ကဒီးတဂီၤလၢသးသကိးသၢန့ၣ် ဟဲက့ၤကဒါလံတဲဝဲဒၣ်. သးသကိးသၢန့ၣ် ဟဲက့ၤကဒါလီၤ တုၤမ့ၢ်တထံၣ်လၢကဆီဖိတဒုဘၣ်န့ၣ်နီၤ အတၢ်သးပှံၢ်ထီၣ်သးနီၤ တၢ်အ့ၣ်လိာ်ဆိးက့လိာ်သးနီၤ ပှၤနၤတဲယၤတဲနီၤတဲဝဲဒၣ်. တဘျီန့ၣ် အဝဲသ့ၣ်သၢန့ၣ်နီၤ ဖၠးသးယီၤစ့ၢ်ကီးလၢသးတဲဝဲဒၣ် အတၢ်တပာ်သမူပာ်သကိးသးလၢၤဘၣ်တဲဝဲဒၣ်. သးနာ်က့သ့ၣ်ဂ့ၤဒုး ပှၤမ့ၢ်သံကွၢ်သး နသုဘၣ်ဖှီၣ်သးဘၣ်ဖှီၣ်ယၤ လၢနသကိးသၢဂၤန့ၣ်နီၤ အဝဲဒၣ်တပီဃုာ်လၢၤနီၤ တရ့နၤလၢၤဘၣ်န့ၣ်နီၤ. သးဒီးသးကတဲနသုလိၤလိၤ သးဒုးသးသးတဘၣ်ဖှီၣ်ဘၣ်တဲဝဲဒၣ်. တဲဝံၤလီၤဒုး ဖုသးပှၢ်န့ၣ် နံၤထီၣ်ကမူကမူကမူနီၤနီၤ. ပှၤမ့ၢ်ဖးကညီဒုးဆိကမိၣ်တၢ်ယၢ်ဟီ ယၢ်ဟီ တယာ်တၢ်ခိၣ်တၢ်ခံတဘၣ်နီၤနီၤ. တဘျီဒုးဖးကညီန့ၣ် သံကွၢ်ဒီးန့ၣ် ပှၤဒီးတဖဲလဲၣ်ဖါတံၢ် တဖဲလဲၣ်ဖုတဲဝဲဒၣ် ဒီးနတဲဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဘၣ်ဆဲးဃာ်လၢကဆီဖိဒုဂ့ၢ်ကျိၤလဲၣ် တၢ်ဟဲတဲအဘၣ်ဘၣ်လဲၣ်တၢ်တဲအီၤ. ပှၤလၢဖုသးပှၢ်န့ၣ် လၢညါပူၤကွံာ်အနံၣ် 20 န့ၣ် ဒီးတဲဝဲဒၣ်ကဆီဖိတဒုန့ၣ် တဘျီညါခါခါန့ၣ် အတၢ်အိၣ်ဒံး ဒီးတဲအီၤဖုလံၤ ကဆီဖိတဒုန့ၣ်နီၤ တဘျီညါဒုးဒိၣ်တုာ်ခိၣ်ပှဲၤလံ တဲဝဲဒၣ်. အဃိန့ၣ်ဒီး တဘျီညါဟဲက့ၤကဒါန့ၣ် လၢကဟဲက့ၤမၤကၣ်က့ၤ ပှၤကညီလၢမၤဆူးမၤဆါအီၤလၢညါသ့ၣ်တဖၣ်န့ၣ်နီၤ သူၣ်ဆါသးဆါဝဲဒၣ် ကဟဲက့ၤမၤသံက့ၤမၤဂီၢ်က့ၤ ပှၤကညီလၢအပူၤကွံာ်သ့ၣ်တဖၣ်န့ၣ် တဲဝဲဒၣ်. အဃိတဘျီညါအံၤဒုး ပှၤမၤသံဒၣ်ဒုးပှဲၤထီၣ်ဝဲဒၣ်ခံဂၤလံ တဲဝဲဒၣ်နီၤ. သံဝဲဒၣ်ခံဂၤလံ အိၣ်ထီၣ်က့ၤဒၣ်ဖုဘီတဂၤလီၤ. ဖုဘီတဂၤမ့ၢ်သံဒုး အဝဲဒၣ်တၢ်မၤဝံၤနီၤယလီၤ အဝဲန့ၣ် တဘျီလီၤဒုး မ့မ့ၢ်လၢဖါဆံးန့ၣ် ကနၣ်ထီၣ်ယၢ်ဟီယၢ်ပှၤဒီးဖဲလဲၣ်ဖုတဲဝဲဒၣ် ဒီးကဆီဖိတဒုဒီး ဘၣ်ယၤလၢညါနတဲန့ၣ် အမဲာ်သၣ်ချံဘျီၣ်န့ၣ်တမ့ၢ်အီၤ ဒီးဟဲက့ၤမၤသံပှၤကညီဘၣ်တၢ်ဟီလဲၣ် လၢညါနတဲန့ၣ်တၢ်န့ၣ် အကမူအကမူအမးနတယာ်တဘၣ်ဒီး တဘျီညါဟဲက့ၤမၤသံပှၤကညီခါအံၤ နတဲခါယဘၣ်နၢ်ပၢၢ်လဲၣ်ဖုတဲဝဲဒၣ်. နနၢ်ပၢၢ်န့ၣ် ဘၣ်လီၤတၢ်တဲအီၤဖုက့ အမဲာ်သၣ်ချံဘျီၣ်လီၤ လၢညါန့ၣ် ဘၣ်ဆၣ်သနာ်က့န့ၣ်နီၤ ဒုးလၢတၢ်တုာ်ခိၣ်ပှဲၤခါန့ၣ် အမဲာ်သၣ်ချံန့ၣ် ဂီၤဟူဒ်သိးလၢညါ ပှၤဂီၤမဲာ်သၣ်ချံအမ့ၣ်အူန့ၣ်လီၤ တၢ်တဲအီၤ ဒ်သိးဝဲဒၣ်ပှၤဂီၤမဲာ်သၣ်ချံတထါန့ၣ်လီၤ တၢ်တဲအီၤ တဘျီညါအသးကပီၤတၢ်တဲအီၤ အဃိန့ၣ်ဒီး ဟဲက့ၤမၤသံက့ၤပှၤကညီဒီး လၢဝဲန့ၣ်ခံဂၤလံ တဲဝဲ အိၣ်ဒီးက့ၤဝဲဒၣ် ဖုဘီတဂၤလီၤ. ပှၤဝဲတဲပျးဝဲနံၤဝဲကမူကမူကမူနီၤ. တဘျီဒီးမိၤဆိဖါကညီန့ၣ် အဝဲဆိကမိၣ်ဒီးယၢ်ဟီယၢ် တၢ်ဖီၣ်လီၤတိၢ်လီၤဆီယဲနီၤ ဒီးဖုတဂၤအံၤဒီး နီၤတဲပျးလီၤဂ့ၢ်ကျိၤခါဒီးနီၤ လီၤသးကညီၤဒုး လီၤသးကညီၤယဲနီၤ ဘၣ်ဆၣ်သနာ်က့ဒီး တဲတၢ်ဂ့ၢ်တၢ်ကျိၤအသကိးလၢအသံခံဂၤအံၤဒီး တမ့ၢ်လၢပှၤယံၤပှၤယီၤဒီး အကဲဒၣ်အသမူသကိးလီၤ. တဲတၢ်ခါအံၤန့ၣ် တကးဒံးဘၣ်န့ၣ် လီၤဃာ်လၢအဝဲသူၣ်ခုသးခု လီၤဃာ်လၢညါသူၣ်ဒိၣ်သးဖျိးသးဟ့ပှၤပှၤကညီတဂၤန့ၣ်နီၤ. တဘျီန့ၣ် ဖါကညီန့ၣ် တနၢ်ပၢၢ်ဒိၣ်ဒိၣ်ဘၣ်နီၤနီၤ. တဘျီန့ၣ် ဖါကညီန့ၣ် သံကွၢ်ဒ်သိး ဖါဆံးသံကွၢ်အီၤဒီးတပဲာ် တမ့ၢ်ဘၣ်ဖုဒုး ဒီးနတဲလၢအဝဲဒၣ်ကဆီတဒုဒီး အမဲာ်သၣ်ချံဘျီၣ်ဒီး မ့ၢ်အဟဲက့ၤဘၣ်တၢ်ဟီလီၤ. တကးဒံးဘၣ်မ့ၢ်နလဲၤသ့ၣ်ညါလီၤတံၢ်ယလဲၣ်နီၤ ကဲဝဲဒၣ်ကဆီတဒုဃီလၢညါနီၢ်ဆံးခါဝဲမၤဘျီၣ်မဲာ်ချံတဒုန့ၣ် တၢ်တဲအီၤ ဖုဒုးကတဲပျးနသုကဒီးတဝီလီၤ တၢ်တဲအီၤ ကဆီတဒုန့ၣ်နီၤ ကဲဝဲကဆီတဒုဃီလၢနီၢ်ဆံးခါလၢဝဲမၤဘျီၣ်မဲာ်ချံန့ၣ်လီၤ တၢ်တဲအီၤ. ဘၣ်ဆၣ်သနာ်က့ဒီး အမဲာ်ချံန့ၣ် သုတဲလၢအဘျီၣ် အဘျီၣ်မဲာ်ချံန့ၣ်ဘျီၣ် ဘၣ်ဆၣ်သနာ်က့န့ၣ် အသးန့ၣ်တဘျီၣ်ဘၣ် တဲဝဲဒၣ် ဟဲက့ၤန့ၣ်လၢအသူၣ်ကပီၤသးကပီၤတဲဝဲဒၣ် ဟဲမၤသံက့ၤဒီးပှဲၤထီၣ်ခံဂၤလံတဲဝဲ အိၣ်ဒီးက့ၤဖုဘီတဂၤလီၤ. ဖုဘီတဂၤဒီးနီၤ တယံာ်တမီၢ်ဒီး တၢ်ကဘၣ်က့ၤပျးဒၣ်သကိးတဂၤန့ၣ်ခံယုၢ်လီၤနီၤ တဲပျးနံၤကမူကမူကမူနီၤ. တဘျီန့ၣ် ဖါထး မ့ၢ်ဖါဝဲဒၣ်ဖါထးကြဲန့ၣ်နီၤ ကနၣ်ဃီဒီးယၢ်ဟီယၢ်လၢသံကွၢ်ဒီးဝဲဒၣ်ဖုဘူၣ်န့ၣ် တမ့ၢ်ဘၣ်ဖုတဲဝဲဒၣ် ဒီးနတဲတၢ်ဂ့ၢ်တၢ်ကျိၤခါန့ၣ်မ့ၢ်န့ၣ်မ့ၢ် ဒီးနသကိးဒီး အသံဒီတဂၤညါမ့ၢ်နတတူၢ်ဘၣ်တၢ်နီတမံၤအီၤ နသကိးဒီး တၢ်ခံဂၤဒီးကဲဒၣ်နသမူသကိးအံၤလီၤဒီး တၢ်တဲအီၤ နတတူၢ်ဘၣ်တၢ်နီတမံၤအီၤ. တဘျီန့ၣ်ဖုန့ၣ်န့ၣ် နတူၢ်ဘၣ်ဒီးတူၢ်ဘၣ်မး သးဘၣ်ဒိသးဘၣ်ဒိယဲ တဲဝဲဒၣ် ဘၣ်ဆၣ်သနာ်က့နီၤ လၢတၢ်ဂ့ၢ်တၢ်ကျိၤဒ်သိးသုဖုတဲပျးနၤအသိးအံၤန့ၣ်နီၤ နသုသၢဂၤန့ၣ် သုကလဲၤလူၤဃုဒံးဝဲဒၣ်ကဆီမံၤတဒုဒံးဧါ တၢ်တဲအီၤ. တဘျီန့ၣ် ဖါကညီတၢ်တဲအီၤ တမံၤတမံၤဂ့ၤဒီးဖုတဲဝဲဒၣ် သးကဘၣ်လူၤတုၤလၢန့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ သုမ့ၢ် ပမ့ၢ်ဒ်သိးကနၢ်ဟူဒ်သိးနတဲတၢ်ဂ့ၢ်တၢ်ကျိၤန့ၣ် ကဆီမံၤတဒုန့ၣ် ပှၤကညီလၢမၤဆူးမၤဆါ ကဘၣ်ဟဲက့ၤမၤကၣ်က့ၤ ပှၤကညီလၢမၤဆူးမၤဆါသ့ၣ်တဖၣ်ဒီး ကနၣ်ကလဲၤတၢ်တမံၤတဲဝဲဒၣ်. တကးဒံးဘၣ်န့ၣ် ဟဲမၤဃုာ်ဒီးပှၤဒူဖိတဝီဖိတကျၢၤတၢ်ခိၣ်တၢ်ခံနီတမံၤဒီး မၤသံဃုာ်လၢပှၤဒူဖိတဝီဖိညါဒီး သးကနၣ်ဒီး အတၢ်တပ့ၢ်ဘၣ်မး တၢ်တဲအီၤ. တဘျီန့ၣ် ဖုသးပှၢ်ဒီး သးမ့ၢ်ဘၣ်ကွၢ်က့ၤတံၤတံၤဒ်န့ၣ် ပှၤဒူဖိတဝီဖိလၢကဆီမံၤတဒုမၤသံအီၤဒ်န့ၣ် ဘၣ်ဒီးတၢ်န့ၣ် အတၢ်ဘူၣ်တၢ်ဝံလၢကစၢ်ယဲၢ် မုၢ်န့ၣ်ထီၣ်ဘးတဲတဘၣ်ဘၣ်တဲဝဲဒၣ်. ဒီးဖးကညီတဲအီၤန့ၣ်နီၤ မုၢ်န့ၣ်ထီၣ်ဘးနာ်က့သ့ၣ်တမံၤမံၤဒီး ပကဘၣ်လူၤတုၤလၢန့ၣ်လီၤ. ဘၣ်မနုၤ ပှၤကညီလၢတကျၢၢ်တၢ်ခိၣ်တၢ်ခံလဲၤမၤယဲၢ်န့ၣ် လၢညါဒ်သးမ့ၢ်ကွၢ်ဒီး ကဆီတဒုန့ၣ် အဂ့ၢ်အကျိၤဒီးလီၤသးကညီၤ လီၤသးကညီၤ ဘၣ်ဆၣ်သနာ်က့မၤသံပှၤကညီလၢသူၣ်ဂ့ၤသးဝါ ပှၤကညီမုၢ်ဆ့ၣ်မုၢ်ဂီၤသ့ၣ်တဖၣ်န့ၣ် သးတူၢ်လိာ်တသ့ဘၣ်. အဃိန့ၣ် သးဟဲလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး သးကဘၣ်လူၤတုၤလၢန့ၣ်လီၤ ဖုတၢ်တဲအီၤ. ပှၤန့ၣ်ဖုန့ၣ် ပှၤမဲာ်သၣ်တမုာ်တဒိၣ်လီၤန့ၣ်ဝဲနၤ. ဒီးပှၤန့ၣ်ဖုတဲ တမံၤမံၤဒီး သးတဲန့ၣ်သု သုမ့ၢ်တကနၣ်အီၤတဘၣ်နီတမံၤဘၣ်နၤနီၤ. အဃိန့ၣ် တၢ်တနၤညါ မ့ၢ်တီၢ်ဖဲသးဟ့ၣ်တနၤတဲဝဲဒၣ် မုၢ်ဝါထီၣ်မးဒီး သုအီၣ်မ့ၤအီထံမ့ၢ်ဝံၤဒီးန့ၣ် သုမ့ၢ်လဲၤဃုဝဲဒၣ်ကဆီမံၤတဒုအကွၢ်မ့ၢ်န့ၢ်သုလီၤ. ဘၣ်ဆၣ်သနာ်က့ဒီး တၢ်မ့ၢ်ကဲထီၣ်သးလၢနသု တမံၤတမံၤမ့ၢ်အီၤဒီး သးဝဲဒၣ်ဒီးသးမၤစၢၤနသုတသ့ဘၣ်. ဖုတဂၤန့ၣ် တဲကတၢၢ်လီၤဒီး ဖုန့ၣ် တကၢၢ်ထီၣ်ခံဒီးက့ၤလီၤဝဲလၢဖၣ်ကပူၤန့ၣ်နီၤ. တဘျီန့ၣ် ဝဲသ့ၣ်သၢန့ၣ် တယာ်တၢ်ခိၣ်တၢ်ခံဘၣ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဘံဘူစၢၤသၢန့ၣ် လီၤဆီဒီးဝဲဒၣ်တၢ်လီၤတိၢ်လီၤဆီဘၣ်သ့ၣ်သ့ၣ်ညါနီၤ. တၢ်မၤဒီးသ့ၣ်ညါလီၤတံၢ်တၢ်ဂ့ၢ်တၢ်ကျိၤဒံးဘၣ်. တဘျီန့ၣ် ဝဲသ့ၣ်န့ၣ်မံဝဲဒၣ်ဖဲဖုဘူၣ် ဖုဘူၣ်တဂၤန့ၣ် အဟံၣ်တနၤ ဝဲမံ မံ မံ မံပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤ. ပှၤဝဲသ့ၣ်သ့ၣ်သၢဂၤန့ၣ် နီၢ်သးလံနၤဧၢနၤ. ပှၤနီၢ်သးလီၤတိၢ်လီၤဆီညါ တဘျီန့ၣ် ဖါဆံးန့ၣ် တဲထီၣ်ဝဲဒၣ် အိၣ်ဒီးတၢ်လီၤတိၢ်လီၤဆီတၢ်လဲၣ်နီၤ, ဒီးဖုဘူၣ်တၢ်တၢ်လဲၤဖဲလဲၣ်နီၤ. ဒ်သိးလၢမုၢ်ဆ့ၣ်မုၢ်ဂီၤ ပှၤကညီနီၢ်မၢၤန့ၣ် မ့မ့ၢ်ပှၤသူၣ်က့သးပှၢ်တနီၤနီၤ မံဂဲၤထၢၣ်ဂီၤန့ၣ် ကဘၣ်ဂဲၤထၢၣ်ဖီတ့အီၣ်တၢ်ကဘၣ် မၤပာ်တၢ်အိၣ်ဘၣ်အိၣ်တကၠိကၠိဒီးနီၤ. တၢ်တနံၤညါဒီး တထံၣ်ဖုဘူၣ်န့ၣ် တၢ်လဲၤလဲၤဖဲလဲၣ်တီၤဒီး အဝဲသ့ၣ်န့ၣ် တယာ်တဘၣ်နၤနီၤ. တဘျီန့ၣ် ဖါထးကြဲန့ၣ် တၢ်လီၤတိၢ်လီၤဆီကဒီးဘၣ်အီၤက့နီၤ. ပှၤတဝဲ ဆံးကြဲ တဝဲကညီဆံး တၢ်ဖးလီၤတိၢ်လီၤဆီညါ ကနၣ်လၢဖဲမဟါကီးဘၣ်ဃးလၢဖုဘူၣ်တၢ်န့ၣ် တဲပၠးဝဲတၢ်ဂ့ၢ်တၢ်ကျိၤဒီး ဘၣ်ဃးလၢအပူၤကွံာ်သ့ၣ်တဖၣ်န့ၣ်နီၤ. လီၤဆီဒၣ်တၢ်န့ၣ် ဖဲအတဲခါန့ၣ် အမဲာ်သၣ်မဲာ်ဒါ အတၢ်ပာ်သူၣ်ပာ်သးန့ၣ် အတၢ်လီၤတိၢ်လီၤဆီတကၠိအံၤ နတဲတသ့တဲတဘၣ်ဘၣ် တဝဲဒၣ် မ့ၢ်သုဆိကမိၣ်ဆိကမးအံၤလဲၣ်. တဘျီန့ၣ်သၢန့ၣ် ကွၢ်သးမဲာ်သၣ်ယါဖးကညီဒီး သးတၢ်ထံၣ်ဒ်သိးနသုခံဂၤန့ၣ်လီၤ. တၢ်ဒီးသးထံၣ်ဃုာ်နသုလီၤ. အဃိန့ၣ် ဖုဘူၣ်တဂၤဒီး ဘၣ်ဃးပာ်ခူသူၣ်ခူလံာ်တၢ်ဒုးကဘၣ်အိၣ်ကၠိကၠိဒီး အဃိန့ၣ် သးတူၢ်ဘၣ်တၢ်လီၤဆီတကၠိအံၤနၤနီၤ. တဘျီန့ၣ် ဖါဆံးဒီး ညီဧၢ, ဘၣ်ဃးနတၢ်တူၢ်ဘၣ်လီၤဆီဒီး အါတက့ၢ်လၢအဘျၢလီၤ တဝဲဒၣ်. ဘၣ်ဆၣ်သနာ်က့န့ၣ် တၢ်တဘျီညါနတူၢ်ဘၣ်တၢ်လီၤဆီမနုၤလဲၣ် တဝဲဒၣ်. ပှၤနီၤ တဝဲဆံး တူၢ်ဘၣ်တၢ်လီၤဆီဝဲဒီး ပှၤတဲတသ့တဲတဘၣ်ဘၣ်. ဘၣ်ဆၣ်သနာ်က့န့ၣ် သးတၢ်ထံၣ်မ့ၢ်တကမၣ်ဘၣ်ဒီး တဘျီညါဒံးဘၣ်ဒီး ဖုဘူၣ်န့ၣ် တၢ်ကထိအခိၣ်လၢဝဲဒၣ်ဖုဘီန့ၣ်တဝီလီၤ. အဃိန့ၣ် ဖုဘီဒီးတဘျီညါန့ၣ် အိၣ်ဘၣ်လၢတၢ်လီၤဘၣ်ယိၣ်အပူၤလီၤ. အဃိန့ၣ် ပအိၣ်ခိးပမၤယံာ်မၤနီၢ်သးတသ့လၢၤဘၣ်, ပကဘၣ်လဲၤလဲၤချ့တဘိလီၤ. ပှၤတဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ်နီၤ ကတဲာ်ကတီၤတၢ်ဖိတၢ်လံၤလၢအီၣ်မ့ၤအီထံလၢၤဘၣ်. ပှၤတဘျီန့ၣ် အဝဲယီၤဒီးကျိဝါလီၤ ဝဲထီၣ်ဖဲပှၢ်ကတီၢ်ထံးန့ၣ် လွဲတလွဲ လွဲတလွဲနီၤ. ပှၤဝဲသ့ၣ်သၢန့ၣ် ကရီကဒါန့ၣ်ယါ တဟးလၢၤဘၣ်. ပှၤမၤသးစံၣ်တကက လဲၤတကက စံၣ်တကကဒီး အဝဲကရီကဒါန့ၣ်ယါ. ပှၤအဝဲသ့ၣ်ဘၣ်တဲတၢ်ကဘၣ်လဲၤလၢဖုဘီတဝီန့ၣ် တမ့ၢ်လၢယံၤယံၤဘၣ်. တၢ်မၤဖဲတၢ်ဘၢၣ်စၢၤန့ၣ် အိၣ်လီၤတၢ်လူၢ်ဖးဒိၣ်တလူၢ်နီၤ ကဘၣ်လဲၤခီဂာ်ဝဲန့ၣ်. ဘၣ်ဆၣ်သနာ်က့ ကျဲလၢကလဲၤဝဲနီၤဒ်န့ၣ် အိၣ်ဒီးဖုၣ်တတီၤထီတနီၤ ဖုၣ်တနီၤထီတနီၤနီၤ ပှၤနးနးကျၢၤကျၢၤနီၤ. ဖါထးကြဲဒီးပှၤဒီးတၢ်လီၢ်တၢ်ကျဲသ့ၣ်တဖၣ်ဖဲလဲၣ်နီၤ. ဒီးထီၣ်ပဲပဲလီၤပဲပဲ ထီၣ်ပဲပဲလီၤပဲပဲ မ့ၢ်နးနးကျၢၤကျၢၤ တၢ်အံၤယကပျုၢ်သံမးလၢတၢ်အံၤ. တဘျီဒ်ဖါဆံးအီၤတၢ်ဒီးပှၤကြဲ လၢနဟးနပဒိးပဒ့ၣ်အကဲပှၤမုၢ်ပှၢ်ယဲ မၤမ့ၢ်ဖျၢၣ်အီၤ တၢ်ဆၢကတီၢ်လီၤ နကွၢ်လၢန့ၣ် ဖးကညီလဲၤဖးယံၤကံလံ. ပှၤမ့ၢ်န့ၣ် အဝဲသ့ၣ်ခံဂၤနီၤ ကရီကဒါဒီးလဲၤစံၣ်လူၤဝဲဖးကညီ လဲၤစံၣ်လူၤတဝ့ဖးကညီအိၣ်လီၤ. ပှၤအဝဲသ့ၣ်န့ၣ်လဲၤညါဖြီ ဖြီ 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 ဖြီနီၤ. လဲၤလဲၤလဲၤ တုၤလီၤဖဲကွၢ်ကၠိဝဲတဝီဖျါလီၤန့ၣ် ပှၤအဝဲသ့ၣ်သၢဂၤန့ၣ်လဲၤလီၤလံနီၤ. ကွၢ်ဃူကွၢ်ဃၢၤ ကွၢ်ဃူကွၢ်ဃၢၤလီၤ အဝဲသ့ၣ်သၢဂၤန့ၣ်လဲၤလီၤဝဲန့ၣ်. လဲၤလီၤလဲၤလီၤလဲၤ တုၤလီၤဖဲတဝီခၢၣ်သးဆိကမိၣ်ကလဲၤကွၢ်ဝဲဒၣ် ကလဲၤဃုထံၣ်ဝဲဒၣ်ဖုဘီမးနီၤနီၤ. ဘၣ်ဆၣ်န့ၣ်လဲၤတုၤဖဲတဝီခၢၣ်သးန့ၣ် အိၣ်လၢပှၤတဝီဖိတဒူၣ်နီၤ. ပှၤတဝီဖိတဒူၣ်န့ၣ် အဝဲသ့ၣ်န့ၣ် ဆ့ၣ်နီၤတဲသကိးတၢ်န့ၣ်ဒီး တၢၣ်ပီၣ်တၢၣ်ပီၣ်ဒီး တၢ်ကိၢ်တၢ်ဂီၤကၠိကၠိနီၤ မဲာ်သၣ်တမုာ်နါတမုာ်နီၤ. တဘျီန့ၣ်ဖးကညီန့ၣ်လဲၤလီၤတုၤဖဲလဲၣ်တဝဲဖါတံၢ်သ့ၣ် မ့ၢ်ဘၣ်ဃးလၢပှၤကိးဒၣ်ဖု ဝဲဒၣ်ဖုမိၤဆိဖးဘီန့ၣ် ဟံၣ်အိၣ်ဖဲလဲၣ်တတီၤလဲၣ်တၢ်တဲအီၤ. ဖုမိၤဆိဖးဘီဒုးတဝဲဒၣ်အံၤဒုး ခါခါဒ်အတၢ်တအိၣ်လၢၤဘၣ်တဝဲ အတၢ်လဲၤလူၤတၢ်ဖးသူၣ်ဂဲၤကဆီမံၤတဒုန့ၣ် တၢ်တဲအီၤ. ပှၤလၢဖါဆံးတဲအီၤ ဒီးဘၣ်လီၤဖါတံၢ်ဒုး ဒီးအဝဲလဲၤကျဲချၢတပၤပၤလီၤ တၢ်တဲအီၤ လဲၤတဂၤလၢ ဖိဒိၣ်ဧၢ အတၢ်လဲၤတဂၤလီၤ တဝဲဒၣ်ဖုဘီန့ၣ် တဝဲ အတၢ်ကၠီလီၤကျိတခိၣ်ဒီး အတၢ်လဲၤလူၤဝဲ အဝဲဒၣ်ကဆီဒုန့ၣ် အတၢ်လဲၤဖဲဝဲဒၣ်ပှၢ်ကတီၢ်ထံးတၢ်တကပၤအံၤလီၤ တၢ်တဲအီၤ. ပှၤမ့ၢ်ဖးကညီတၢ်အဆံးချ့ အံၤဒ်တၢ်ဆၢကတီၢ်တအိၣ်လၢၤဘၣ် ပဘၣ်လဲၤလၢချ့တဘိလီၤ အံၤဒ်တၢ်ဆၢကတီၢ်တအိၣ်ခိးညါ တချုးတၢ်ခဲလၢာ်စဲးခံတဘၣ်န့ၣ် ပကဘၣ်လဲၤလၢချ့တဘိလီၤ တဝဲ. ပှၤဘျီန့ၣ် အဝဲသ့ၣ်သၢန့ၣ် လဲၤစံၣ်ဝဲန့ၣ် လဲၤစံၣ်လဲၤစံၣ် တုၤဖဲပှၢ်ကတီၢ်ထံးန့ၣ် ပှၤလဲၤစံၣ်ဒီးလဲၤစံၣ် လဲၤစံၣ်လဲၤစံၣ်န့ၣ် သူၣ်ကိၢ်သးဂီၤလၢဖုဘီဂီၢ်ယဲန့ၣ်နီၤ. တၢ်ဂ့ၢ်တၢ်ကျိၤလၢဟဲကဲထီၣ်သးန့ၣ် တသ့ၣ်ညါဝဲခဲလၢာ်ဘၣ် အဲၣ်ဒိးသ့ၣ်ညါဝဲယဲနီၤ. ပှၤလဲၤညါန့ၣ် တၢ်စံၣ်မဲဘၣ်ကွၢ်မနုၤဘၣ်ကွၢ်န့ၣ် ပှၤလိၤကိၢ်ကိၢ်ဖးန့ၣ် လဲၤစံၣ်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 ဖးယံၤနီၤ. ပှၤထံၣ်တၢ်လီၤတိၢ်လီၤဆီနီတမံၤမံၤနီၤ. တဘျီဒ်ဖးကညီန့ၣ် တဲဝဲဖးဆံးဖးတၢ်ကန့ၣ် ကဲဆံးချ့ တမံၤတမံၤန့ၣ် ဟးလူၤကွၢ်ဖဲတၢ်ခိၣ်တၢ်ဃၢၤန့ၣ် မ့ၢ်တၢ်ခီၣ်လီၢ်ဂုၤအဂၤအိၣ်ကၠိကၠိယၤ. ပှၤမးန့ၣ် အဝဲသ့ၣ်သ့ၣ်သၢဂၤန့ၣ်နီၤ တီၢ်ပြၢသးဝဲဒီး ဟးလူၤဃု လူၤဃု လူၤဃုနီၤ. မ့မ့ၢ်လၢဖးဆံးကိးဆိ ဝဲကြဲ ဝဲဆံးလဲၣ်လဲၣ်ဝဲ. ပှၤမးန့ၣ် အဝဲသ့ၣ်သ့ၣ်ခံဂၤန့ၣ် ဟဲကံဟဲကံဟဲကံတုၤလီၤဒ်ကွၢ်ဒီးဖးဆံးတဂၤန့ၣ်နီၤ. ဒီးဖးဆံးန့ၣ် တၢ်စိခိၣ်စိနၢ်ဂ့ၤနီၤ ကဲ ညီဆံးန့ၣ် ကွၢ်လံဒီးကဆီမံၤခီၣ်လီၢ်ဒံးဝဲ. တဘျီန့ၣ် အဝဲသ့ၣ်ကွၢ်လီၤဝဲန့ၣ်နီၤ အဝဲသ့ၣ်ကွၢ်လီၤဝဲကဆီမံၤခီၣ်လီၢ်ဒီဒူၣ်နီၤ အတၢ်လဲၤလူၤက့ၤလီၤလၢမုၢ်နုာ်တကပၤနီၤ ကဲ မၤယံာ်မၤနီၢ်သးလဲၤစံၣ်မုၢ်ချၢတဝဲ ပှၤမၤဝဲသ့ၣ်သၣ်န့ၣ် လဲၤစံၣ်လဲၤစံၣ် လဲၤစံၣ်လဲၤစံၣ်လဲၤစံၣ်ဝဲကျဲန့ၣ် မ့ၢ်သ့ၣ်ကၢ်ဝါကၢ်ယဲၢ်နၤနီၤ လဲၤစံၣ်လဲၤစံၣ်လဲၤစံၣ်တကၢးဖိနီၤ ဖးယံာ်ပူၤညါ ကၠိဖိန့ၣ် လူတၢ်မံၤန့ၣ် ကျိပိဒီးမံၤနီၤ ကျိပိဒီးပိဒီးယံာ်ဒီး ကဆီမံၤန့ၣ် အကလုၢ်န့ၣ် သကိးသီၣ်ဖဲန့ၣ် ပှၤ ဝဲမၤကရီကဒါတဝဲ ပှၤဖးကညီလဲၤလဲၤစံၣ်လဲၤစံၣ်န့ၣ် အဝဲသ့ၣ်သၣ်န့ၣ် လဲၤစံၣ်ဘိးဘိးထီတ့ၢ်လီၤနၤသၢဂၤန့ၣ် လဲၤစံၣ်လဲၤစံၣ်လဲၤစံၣ်ကွၢ်ကၠိဝဲလၢအယံၤန့ၣ် ထံၣ်လၢဖုသးပှၢ်ဒီး ဖုသးပှၢ်န့ၣ် အချံသီၣ် ယအိၣ်လၢအံၤ ယအိၣ်လၢအံၤနၤ ကိးပသူအိၣ်လၢအံၤ အိၣ်လၢအံၤနၤ ပှၤ တဘျီန့ၣ် အဝဲသ့ၣ်သၢန့ၣ် လဲၤကွၢ်ခိၣ်ယၢ်ဃၢယၢ်ဃၢလီၤ ပှၤသ့ၣ်ကၢ်ဝါကၢ် ကဆီမံၤသ့ၣ်တဖၣ်န့ၣ် ဘၣ်ဒီးတဲပှၤကအိၣ်ဘျုးဒုညါသ့ၣ်နီၤ ဝဲ သ့ၣ်ဘျ့ဝၣ်ဘျ့မး ဝဲလဲၤလဲၤတုၤလီၤဘျီန့ၣ် ဖးကညီကွၢ်ဒ်န့ၣ် လၢသူၣ်ကညီၤသးကညီၤကွၢ်ဒီးဖုတဂၤအံၤဒီး အတၢ်စုကၢ်ခီၣ်ကၢ်တကဲဒီး ပှၤ တဘျီန့ၣ် ဖးကညီန့ၣ် ကွၢ်လီၤ ဖးကညီန့ၣ်ဝ့ၢ်ထီၣ်န့ၣ် ဒီးဖု ပှၤကိးဒၣ်ဖုဘီန့ၣ်နၤလီၤ ဖုလၢ ဖုဘီန့ၣ်သးလီၤ တၢ်တၢ်အံၤ တမံၤတမံၤဒီး ဖုဒုးအဲၣ်ဒိးလၢနသုသၢန့ၣ် လဲၤပတုာ်က့ၤဝဲဒၣ်ဖုဘူၣ်ဒီးတုၤလၢအန့ၣ် တဝဲတချုးတၢ်ခဲလၢာ်စဲးခံဘၣ်န့ၣ် တၢ်လၢတၢ်ထူးတၢ်တီၤအံၤန့ၣ်နီၤ အကြၢးအိၣ်ဝဲဒၣ်ဒီးပှၢ်ဒီးဟီၣ်ခိၣ်လီၤနီၤ ပှၢ်တၢ်ဒီးကဘၣ်ကြၢးအိၣ်လၢပှၢ်လီၤ ခီန့ၣ် ကြၢးလၢနသုန့ၣ် ကဘၣ်ပတုာ်က့ၤလၢချ့တဘိ တၢ်တဲအီၤ ပှၤနဖးကညီကွၢ်လီၤ ဒီးသူၣ်ကညီၤသးကညီၤယဲဒီးတၢ် စုကၢ်ခီၣ်ကၢ်န့ၣ်ဘၣ်ဒီး တဲပိစၢ်န့ၣ် နးနးကျၢၤကျၢၤနၤနီၤ အဃိန့ၣ် ဖုတဘျီဒီးဖးကညီန့ၣ် တဲဝဲဒၣ်ဖုန့ၣ် ဖုဘီဒီး တမံၤတမံၤလၢသူၣ်ကိၢ်သးဂီၤတဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခါခါဒ်နးနးကျၢၤကျၢၤလီၤ ဖုအံၤဒ်ပဘၣ်က့ၤဆှၢနၤလၢ သဝီပူၤလၢချ့တဘိလီၤ ဘၣ်က့ၤကူစါယါတဘျါသး ဖုလံ တလိၣ်ဘၣ် တလိၣ်ဘၣ် ဖုတဲတလိၣ်က့ၤဆှၢဖုလၢၤဘၣ်နီၤ ဖုဒုးသ့ၣ်ညါလီၤသးကစီဒီလီၤနီၤ ဖုဒုးတမ့ၢ်လၢအိၣ်မူလၢၤဘၣ်နီၤ ကပူၤဖျဲးလၢၤဘၣ် အဃိန့ၣ်ဒုးအၢၣ်လီၤဖုတထံၣ်နီၤ သုကဘၣ်လဲၤတြီက့ၤဝဲဒၣ် ဖုဘူၣ်တၢ်န့ၣ် ပၢၢ်တုၤလၢအန့ၣ် ဒ်ဝဲဒၣ်တဘၣ်လိၣ်မၢ မၤတၢ်အၢတၢ်သီလၢၤတဂ့ၤနီၤ ဘၣ်ဃးလၢတဘၣ်လိၣ် ဟ့ၣ်အခွဲးတုၤလၢအဝဲလဲၤတုၤလၢဝဲဒၣ် ကဆီတၢ်သွၣ်ခိၣ်တဂ့ၤ တၢ်တဲအီၤ တဲကတၢၢ်လီၤန့ၣ် ပှၤဖးကညီကွၢ်လီၤ ဒီးဖုတဝဲ သးကအၢၣ်လီၤနၤတဝဲ သးကလဲၤတြီတုၤလၢန့ၣ်နီၤ ဖးကညီအၢၣ်လီၤဝံၤလီၤန့ၣ် ဖုန့ၣ်မၤသးဒ်သိးအမဲာ်န့ၣ် ဟဲက့ၤမုာ်နီၢ်ကယီကယီနီၤ တကၠိဖိတၢ်ကိး အတၢ်ကိးလီၤန့ၣ် အသွံၣ်န့ၣ်လီၤလီၤ သွံၣ်လီၤကၠိဖိန့ၣ် မဲာ်ဘံၣ်လီၤ ဘံၣ်လီၤဘံၣ်လီၤသံဝဲန့ၣ် ပှၤ သံလီၤန့ၣ် အဝဲသ့ၣ်သ့ၣ်သၢဂၤန့ၣ် သူၣ်တမုာ်သးတမုာ်နီၤ တဘျီန့ၣ် ဖးဆံးအီၤန့ၣ် တဲဒီး ဒီးဖဲလဲၣ်တၢ်ဂ့ၢ်တၢ်ကျိၤ မ့ၢ်ဘံဘူစၢၤသၢခိၣ်နူာ်ပူၤလဲၣ် လိၤတဲာ်တၢ်ခိၣ်တၢ်ခံဘၣ်လဲၣ် မ့ၢ်အခိၣ်တီယလဲၣ် အကတၢၢ်ယလဲၣ် တဲာ်ဘၣ်ဘၣ်လဲၣ်နီၤ ဒီးဖးထးကြၢးတၢ်အၢဒီး သးဝဲဒၣ်သးကဲန့ၣ်ယလီၤ သးတူၢ်ဘၣ်တၢ်တမံၤယဲဒီးဖဲလဲၣ် ဒီးကပဝဲဒၣ်ဘၣ်ဃးလၢကဆီမံၤသ့ၣ်တဖၣ်အံၤဒီး ဘၣ်လၢကဆီတၢ်သွၣ်ခိၣ်တခါန့ၣ်ဒီး အဝဲဒၣ်ဖးသူၣ်ဂဲၤတဒုန့ၣ် ဖုဘူၣ်တဂၤန့ၣ် အဝဲသ့ၣ်သ့ၣ်တရၢန့ၣ်ဒီး အလဲၤဘၣ်ဆဲးဃာ်သးတၢ်ဂ့ၢ်တၢ်ကျိၤန့ၣ်ကလဲၣ်နၤနီၤ တဘျီန့ၣ်ဖးကညီတဲပှၤတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပှၤလီၤတိၢ်လီၤဆီနၤနီၤ ကနၣ်လၢဖုဘီတဂၤတဲတၢ်သိးဒံးဘၣ်ဒီး တၢ်ဂ့ၢ်တၢ်ကျိၤကဘၣ်ဟဲကဲသးလၢဖုဘူၣ်တၢ်ဟီ ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤန့ၣ် ပတသ့ၣ်ညါလီၤတံၢ်ဘၣ်နီၤ အဃိန့ၣ်ဒီး ပှၤကညီလၢကဟ့ၣ်ပှၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တအိၣ်လၢၤဘၣ် အိၣ်ဒၣ်က့ၤဖုဘူၣ်တဂၤလီၤ အဃိန့ၣ် ပကဘၣ်လူၤလၢချ့တဘိလီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး တချုးတၢ်ခဲလၢာ်စဲးခံ ပကဘၣ်လဲၤလူၤတဝဲဒၣ် ဘၣ်ဆၣ်သနာ်က့ဒီး အရ့ဒိၣ်ကတၢၢ် ပကဘၣ်ခူၣ်လီၤကဆိက့ၤဖုဘူၣ် အဝဲဒၣ်ဖုဘီတဂၤအံၤတဝဲဒၣ် ပှၤပှၤခူၣ်လီၤက့ၤဖုဘီနီၤ ပှၤမၤဘံၣ်ဘံၣ်ဘၢဘၢန့ၣ် သးစၢ်ဖိကီၢ်ဖိလၢအဂုၤအဂၤသုတဟဲအီၣ်တဂ့ၤနီၤ ခူၣ်လီၤဝဲဘံၣ်ဘံၣ်ဘၢဘၢနီၤ အဝဲသ့ၣ်သၢန့ၣ် လဲၤလူၤပျးဝဲဒၣ်ကဆီခီၣ်လီၢ်ဖဲလဲၤဝဲဒၣ်တၢ်ကျိၤတကျိၤနီၤ ဝဲသ့ၣ်ဘျ့ဝၣ်ဘျ့နၤဧၢ တၢ်တဲဝဲဒၣ် တဘျီန့ၣ်ဝဲဒၣ်နၤ ပှၤဝဲသ့ၣ်သၢန့ၣ် လွဲတလွဲ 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 လွဲတလွဲနၤ လွဲလွဲလၢထီၣ်တုၤဝဲဖဲတၢ်ဒီခိၣ်တကုာ်လီၤန့ၣ် ဝဲတကၠိဖိန့ၣ် နၢ်ဟူဝဲကဆီကလုၢ်သီၣ်ညီ ဝဲကဆီကလုၢ်သီၣ်ဒီဒူၣ်ဒီးထၢနၤဧၢနၤ တဘျီန့ၣ် အဝဲသ့ၣ်သ့ၣ်န့ၣ်နီၤ ကွၢ်လီၤဝဲဒၣ်ဝဲ ကွၢ်လီၤဝဲဒီးကဆီသ့ၣ်န့ၣ် အိၣ်မးလၢဒုးလၢကယၤကယၤနၤဧၢနၤ ဒီးအဝဲသ့ၣ်သ့ၣ်န့ၣ် ကွၢ်လီၤမ့ၢ်ဒီးကဆီသ့ၣ်တဖၣ်ကလဲၤဖဲလဲၣ်န့ၣ် ဒီဒူၣ်ဒီထၢနၤနီၤ တဘျီန့ၣ် ကွၢ်လီၤဖဲတိၤကျိတတီၤန့ၣ်နီၤ တိၤကျိတတီၤန့ၣ် ပှ့ၢ်ဖးယီၤကံဒီးဖးလဲၢ်ကံနၤနီၤ တဘျီဒီးဖးကညီန့ၣ် ကွၢ်ဒီးယၢ်ဟီယၢ် ဘၣ်တၢ်လူၢ်တၢ်တြီၤကစၢၢ်ကလိဖးလဲၢ်ဖးယီၤသ့ၣ်တဖၣ်ဒီး ကဆီသ့ၣ်တဖၣ်န့ၣ် လဲၤလဲၤလၢဘၣ်ဒီး ကဟဲက့ၤသံဖဲတၢ်လီၢ်တသ့ၣ်တဖၣ်လီၤသ့နၤနီၤ ဘၣ်ဒီး တၢ်လီၢ်သ့ၣ်တဖၣ်န့ၣ် ပှၤကကိးလီၤဝဲလၢကဆီသွၣ်ခိၣ် ကဆီသွၣ်ခိၣ်အသ့နၤနီၤ ခဲလၢာ်ဆ့ၣ် နဆိကမိၣ်ယလဲၣ် ဖးဆံးကတဲ မ့ၢ်ဒီးညီညီတဝဲဒၣ် လၢညါန့ၣ် ပှၤတဲစိၤတဲဒိကဆီတၢ်သွၣ်ခိၣ် ကဆီတၢ်သွၣ်ခိၣ်ဘၣ်ဒီးကဘၣ်မ့ၢ်ဖဲဖဲလီၤသ့နၤ ကဲ တမံၤမံၤပအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤ ပကလဲၤစံၣ်ပျးကွၢ်စၢ်ဒ်နၤ ပှၤဘျီန့ၣ် အဝဲသ့ၣ်သၢန့ၣ် လဲၤစံၣ်လီၤန့ၣ် လဲၤစံၣ် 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 လဲၤစံၣ်နီၤ ကွၢ်ကၠီဝဲန့ၣ် တကၠိဖိန့ၣ် ဖဲတၢ်လူၢ်ကပၤလိၤန့ၣ်နီၤ ကဆီကိးညါပူလူပလၢ်ပူလူပလၢ် စံၣ်လီၤညီ သီၣ်လီၤတချုး မ့ၢ်သ့ၣ်ကါဝါကါတလီၤဆီဒီးမူခိၣ်လီၤပှီၢ်ဟီၣ်ခိၣ်လီၤပှီၢ်ဘၣ်န့ၣ်နီၤ ဝ့ၢ်သီၣ်တချုးညါ ရူၤဝဲလူၢ်ကပၤလိၤနၤ စံၣ်လီၤဒုဒုဒု စံၣ်လီၤတဖိညါဒီဒူၣ်ဒီထၢနၤ ပှၤဘျီန့ၣ် အဝဲသ့ၣ်သ့ၣ်န့ၣ်နီၤ ကွၢ်ဝဲဒၣ်ကဆီသ့ၣ်တဖၣ်န့ၣ် စံၣ်လီၤ စံၣ်လီၤ စံၣ်လီၤနီၤ အဝဲသ့ၣ်န့ၣ် လဲၤစံၣ်လီၤကျဲလၢဃာ်ကတဘိနၤ လဲၤစံၣ်လီၤကဘီကဘီလီၤ လဲၤလူၤစးကွၢ်တၢ်ယၢ်ဟီ ယၢ်ဟီယၢ် ကွၢ်ဝဲကဆီသ့ၣ်တဖၣ်န့ၣ် တၢ်က့ၤအိၣ်ဖှိၣ်လၢတၢ်မဲာ်ညါန့ၣ် က့ၤအိၣ်ဖှိၣ်က့ၤမၤမနုၤလဲၣ်နၤ ပှၤဘျီန့ၣ် အဝဲသ့ၣ်သၢဂၤန့ၣ် လဲၤဘူးထီၣ် ဘူးထီၣ်ကွၢ်ကၠိဝဲဒၣ်ယၢ်ဟီယၢ်နီၤ ပှၤကဆီဒုတကယၤတကယၤဘျဲၣ်ဘျဲၣ်န့ၣ် ကၠိဖိန့ၣ် တၢ်တီၢ်ပြၢသးလံ ကဲညါလၢမုၢ်နုာ်တဒု မုၢ်ထီၣ်တဒုန့ၣ်ဝဲ တဘျီဒ်ဖးဆံးဒီးတဲဖဲလဲၣ် ဒီးကဆီမံၤသ့ၣ်တဖၣ်ဒီး တၢ်တီၢ်ပြၢသး စံၣ်လၢမုၢ်နုာ်ဒု မုၢ်ထီၣ်ဒု မနုၤဒု တၢ်ဂ့ၢ်တၢ်ကျိၤကဲထီၣ်သးလီၤ. ပှၤဖးကညီဖးထးကြဲးလံ ဖးကညီဖးထးကြဲးယဲ ပှၤတယာ်တၢ်ခိတၢ်ခံတဘၣ် ပှၤတယာ်တဘၣ်လၢၤဘၣ်နၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဟဲကဲသိးခီၣ်ထံးခီၣ်ဘိယဲလၢမ့ၢ် သီသီဒူဒူကိးကိးမးဘၢဘၢဖဲလဲၣ်, ကဲလဲၤလီၤကွၢ်ကၠူယီၤလံ. တဘျီန့ၣ် ဖဲအဝဲသ့ၣ်သ့ၣ်န့ၣ် ကဟဲလီၤကစၢၢ်တချၢတုၤဖဲကစၢၢ်ဒီး အဝဲဒၣ်ကစၢၢ်ခီၣ်ထံးဘၣ်န့ၣ် လူၢ်တၢ်လူၢ်ဖဲအပၢသုးခိၣ်ဒီးန့ၣ် ဝ့ၢ်သီထီၣ်လၢကဆီဖးဒိၣ်တဒုကလုၢ်န့ၣ်, ဟဲစံၣ်လီၤတဖိဖဲအဝဲဒၣ်တၢ်လူၢ်ကပၤလိၤန့ၣ် တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်ဒံးဖုမၤဆၢဖုဒီး ထံၣ်ဝဲကဆီမံၤဒုး မဲာ်ချံအိၣ်မးဂီၤဃူတလီၤဆီဒီးမံဝဲအ့ၣ်ဘၣ်န့ၣ်နီၤ, အမဲာ်ခံဘ့ၣ်န့ၣ် ထီထီန့ၣ် တၢ်တဲအဒိၣ်အဒိၣ်အထီတထီန့ၣ် အတၢ်ကျီတလီၤဆီလီၤဝဲလိကိးဘၣ်န့ၣ် တပြဲဘၣ်န့ၣ်, တၢ်ဟဲစံၣ်လီၤတဖိဘျီဒ်အဝဲသ့ၣ်သၢန့ၣ် စံၣ်ပီပူၤဒီးဘၣ်ညါဖဲသ့ၣ်ကဘၣ်န့ၣ် ကြီနီၤ သ့ၣ်ပှၤဒီခိၣ်န့ၣ် လီၤကူလီၤမၠါဘြီနီၤ ပှ့ၤ, တဘျီန့ၣ် ဖးဝဲဒၣ်ပကတဲမး ဖးသူၣ်ဂဲၤကဆီမံၤဖးဒိၣ်တဒုန့ၣ် ယီလီၤဒီးဖးဆံးန့ၣ် ဝ့ၢ်ဖးဆံးန့ၣ် စီၤပီပူၤလဲၣ်တၢ်န့ၣ် အိၣ်ထီၣ်က့ၤတပျၢ်လဲၣ် တၢ်တဲဝဲဒၣ်, အိၣ်ထီၣ်က့ၤပသဲသၣ်ဘ့ၣ်လၢတၢ်တဲဝဲဒၣ်နီၤ ပှၤမ့ၢ်ဘၣ်ဒ်အ့ၣ်ပတဆ့ခးနကွၢ်တဘူၣ်နီၤ ပှၤတဘျီန့ၣ်န့ၣ် လၢဖးဆံးန့ၣ်ဃၣ်သးဝံၤန့ၣ် ဖးဆံးန့ၣ် ခးထီၣ်ကျိလၢချၢၣ်တဘိန့ၣ် ခးထီၣ်ကျိန့ၣ် ဝ့ၢ်ကဆီတဒုန့ၣ် ရူးဒီးမးဂုၤလီၤမးလၢခံရူၢ်နီၤ ဝ့ၢ် ဘၣ်နီတမံၤလိာ်နီၤ မ့မ့ၢ်လၢဖးထးကြဲးဒီးဖးကညီထံၣ်မးဒီး အဝဲသ့ၣ်ခဲန့ၣ် ခးထီၣ်ဝဲဒီး လၢခးဝဲဒီး ကဆီတဒုန့ၣ်နီၤ ပှၤခးတဘၣ်နီတမံၤဒီး အဝဲဂုၤလီၤလၢခံန့ၣ် ရီၤရီၤနီၤ ပှၤမ့ၢ်ဝဲသ့ၣ်သ့ၣ်သၢန့ၣ် မ့ၢ်သၣ်လီၤဝါလံ ပှၤကဆီမံၤတဒု ဝဲ ဝဲဂဲၤထၢၣ်ဝဲမူမူနီၤ ဟဲစံၣ်လူၤတဖိန့ၣ် ဝ့ၢ် ဟဲစံၣ်ဘျီညါသ့ၣ်န့ၣ် ကါညါပြီပြီနီၤ သ့ၣ်ဖိဝၣ်ဖိသ့ၣ်တဖၣ်န့ၣ် ဟဲစံၣ်ဟဲစံၣ်ဘိးဒီးကတုၤလီၤန့ၣ် လၢကဆီတဒုန့ၣ် ကဘျၢၣ်ကယီလီၤန့ၣ် ပှၤသၢဂၤန့ၣ်နီၤ ပှၤသၢဂၤန့ၣ် စံၣ်တပူၤလီၤဒီး တၢ်လီၢ်ခံအိၣ်လၢ လ့လီၤဒီး စံၣ်တပူၤလီၤန့ၣ်နီၤ ပှၤ တဘျီလၢကယီနီၤ ပှၤကညီန့ၣ် ကလုၢ်သီၣ်န့ၣ် ဟ့ၣ် ဒီးဖိခွါဖးသူၣ်ဂဲၤဧၢ ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ တဲဝဲ တဘၣ်လိၣ်မၤသံဒီး အဝဲသ့ၣ်သ့ၣ်သၢဂၤန့ၣ်တဂ့ၤ တၢ်တဲ တချုးလၢအဝဲသ့ၣ်သ့ၣ်သၢဂၤန့ၣ်သံဒံးဘၣ်န့ၣ် သးကပျဲ သးကတဲပျးအီၤတၢ်ဂ့ၢ်နီၢ်ကီၢ်လၢဟဲကဲထီၣ်သးခီၣ်ထံးခီၣ်ဘိကလဲၣ် မ့ၢ်ဝံၤမးမ့ၢ်ဘၣ်မၤသံတမၤသံ တဲဝဲဒၣ် ပှၤထဲန့ၣ်မးဒီးကဆီတဒုန့ၣ် ပတညါပြီနီၤ ဝ့ၢ် တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ကၠီထံမၤသးကွၢ်ဒံးဘၣ်ဝဲဒၣ်လၢ အဝဲဒၣ်ဖုဘူၣ်တဂၤန့ၣ်နီၤ ဝ့ၢ်ဖုဘူၣ်တဂၤဒီး မ့ၢ်ဘၣ်ထွဲဃာ်လၢကဆီသ့ၣ်တဖၣ်ကဲလဲၣ်နီၤနီၤ အဝဲန့ၣ်လီၤဃာ်မးတၢ်သူၣ်ခုသးခုတပျံၤကဆီမနုၤနီၤ တဘျီန့ၣ် အဝဲသ့ၣ်သၢဂၤန့ၣ် ကွၢ်တၢ်ယၢ်ဟီယၢ်ဟီနီၤ တဘျီဒီး ဖးကညီန့ၣ်နီၤ ကွၢ်ဝဲဒၣ်ကဆီမံၤတဒု ပှၤတဘျီန့ၣ် အမဲာ်သၣ်ချံန့ၣ် ဟဲက့ၤခုၣ်လီၤဒ်သိးတၢ်သူၣ်ဒူသးဒူ အဝဲဒၣ်တၢ်ဒူတၢ်ကိၤတအိၣ်လၢၤဘၣ်နီၤ တကၠိဖိန့ၣ်နီၤ မ့ၢ်လၢဖုဖးဘူၣ်န့ၣ် အဝဲဟဲထီၣ်လၢလ့ဘ့ၣ်ပှၢ်တဘ့ၣ်န့ၣ် ခီၣ်ထံးန့ၣ်နီၤ တဘျီဒီးဖးကညီန့ၣ်ထံၣ်လီၤကီး ဖုဘူၣ် ယၤလီၤဖုလံ တဲဝဲဒၣ် တၢ်ဂ့ၢ်တၢ်ကျိၤလၢကဲထီၣ်သးလၢညါပူၤကွံာ်သ့ၣ်တဖၣ်န့ၣ် ယတဲလံအီၤနသုလီၤ တၢ်သ့ၣ်တဖၣ်န့ၣ် ယထွဲထီၣ်လဲၤလဲၤလီၤ တဲဝဲဒၣ် ဘၣ်မနုၤဃိလဲၣ်န့ၣ် ကဘၣ်ကဲထီၣ်သးလဲၣ်န့ၣ် လၢညါမုၢ်ကုခီၣ်ထံးန့ၣ် တဲဝဲဒၣ် သးသကိးသၢဂၤန့ၣ်ဒ်န့ၣ် ခီဖျိလၢသးကမၤတၢ်ဖံးတၢ်မၤအတၢ်တြီသး တဲဝဲဒၣ် မၤဒ်အံၤဒ်နုၤတဂ့ၤ အဃိန့ၣ် သးမၤသံက့ၤဝဲသ့ၣ်သ့ၣ်လီၤ တဘျီညါအံၤန့ၣ် တဲဝဲဒၣ် အဃိန့ၣ်ဒီး ဘၣ်ဃးလၢကဆီ အတၢ်သွၣ်ခိၣ်န့ၣ် ကဲထီၣ်ဝဲသးတၢ်လံ တဲဝဲဒၣ် ခါခါအံၤန့ၣ် အဃိန့ၣ်ဒီး ကဆီဖိတဒုလၢသးတဲဘၣ်နၤဂ့ၢ်အကျိၤန့ၣ် ကဲထီၣ်သးမၤသံလီၤ. ကဆီဖါသူၣ်ဂဲၤတဒုန့ၣ်နီၤ အတၢ်သံန့ၣ်ဖးယံာ်ကံလံ. အဃိန့ၣ် သးသူၣ်ဒိၣ်သးဖျိး ဘၣ်ဃးသးပာ်ယူၤဃာ်ဝဲ တၢ်သူၣ်ဒိၣ်သးဖျိး တၢ်သူၣ်ဟ့သးဟ့န့ၣ် ဝဲသ့ၣ်သ့ၣ်န့ၣ် ဖးယံာ်လံ တဲဝဲဒၣ်. အဃိန့ၣ် မုၢ်နံၤတုၤအိၣ်သးလံဒီး သးကဘၣ်ကဲဒိၣ်ကဲထီန့ၣ် အဃိန့ၣ် ကဆီမံၤတဒုန့ၣ် သးဘုၣ်ဒိၣ်ထီၣ်ကယီကယီနီၤ ဘုၣ်ဝဲန့ၣ် ဒ်အတဲပိစီန့ၣ် ဘုၣ်ဝဲလၢတၢ်အူတၢ်ပီန့ၣ်မ့ၢ်နီၤ မၤသံလီၤမၤတၢ်အူတၢ်ပီဒံးဧါ. အဃိန့ၣ် တဘျီညါအံၤန့ၣ် ကဆီမံၤတၢ်ကဲတမ့ၢ်ကဆီမူဆ့မူဂီၤလီၤမ့ၢ်နီၤ ကဲဝဲကဆီမံၤလၢကဲထီၣ်သးတၢ်အူတၢ်ပီဒံးဧါနီၤ. အဃိတဘျီညါအံၤန့ၣ်နီၤ သုသ့ၣ်ညါလံမ့ၢ်ဧါ တဲဝဲဒၣ်. ပှၤ တဘျီဒီး အဝဲနံၤအီၤ နံၤလီၤဃာ်လၢပှၤတနီၣ်သူၣ်နီၣ်သးဒ်သိးပှၤခိၣ်နူာ်တပံၤလၢၤဘၣ်ယဲဒၣ်. တဘျီန့ၣ်ဒ်န့ၣ် ဖုဖးဘူၣ်န့ၣ်နီၤ ဝဲရိးတၢ်အူတၢ်ပီတဖျိလီၤဒီး ကဆီတဒုန့ၣ် ဝဲ အဝဲမၤဖုၣ်လိာ်သးန့ၣ် ဝဲလီၤထီၣ်ဝဲလၢကဆီပျိခိၣ်န့ၣ်နီၤ ထီၣ်ကဆီပျိခိၣ်လီၤန့ၣ် ဝဲရိးတၢ်အူတၢ်ပီန့ၣ် ဝံၤကဆီတဒုန့ၣ် မဲာ်ချံန့ၣ် ကဝဲဂဲၤထီၣ်မး ဂူ ဂူ ဂူဒီးမ့ၣ်အူလၢကဲန့ၣ်နီၤ. ပှၤကဲ ဖိခွါဖါသူၣ်ဂဲၤ တဘျီညါယီၤတံၢ်လီၤပှၤသၢဂၤန့ၣ် ယီၤတံၢ်လၢအ့ၣ်ပြဲးဆ့ခါ ယီၤလီၤဘျၢလၢဟီၣ်ခိၣ်ဖီလာ်န့ၣ် ပှၤန့ၣ်ကဆီဒုန့ၣ် ဝ့ၢ် ကိးပသူလၢကလုၢ်ဖးဒိၣ် လုၢ်ဘျၢဒီးဖးကညီဒီးဖးဆံးဒီးဖးထးကြဲးန့ၣ် ပှၤဝဲသ့ၣ်သၢန့ၣ် ဝဲဃၣ်တၢ်လၢတပၤန့ၣ်နီၤ ဟဲကဲတံၢ်ဖဲပှၢ်ပူၤန့ၣ် ဝ့ၢ်တံၢ်ဒီးကံ တံၢ်ဒီးကံန့ၣ် ဝဲသ့ၣ်သၢန့ၣ် တဲပိစၢ်န့ၣ် မ့ၢ်တချုးထၢၣ်သးနီတထံၣ်နီၤ ကမၤဘၣ်ဒီးသးဒီးချုးနီတချုးနီပဲပဲဒီး ပှၤကဆီမံၤဖးဒိၣ်န့ၣ် လုၢ်ဘျၢလုၢ်ခွဲး လုၢ်ဘျၢလုၢ်ခွဲး ဝဲကံဝဲကံတိၤရံ လၢန့ၣ်တဂၤလၢန့ၣ်တဂၤ ကံခွဲးခွါလဲၤလိၤနၤ တကၠိဖိန့ၣ် ပှၤကံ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 လၢတၢ်တတိၢ်သူၣ်ပာ်သးပူၤန့ၣ်နီၤ တၢ်ကလုၢ်သီၣ်ထီၣ်တခါနၤဧၢနီၤ တၢ်ကလုၢ်သီၣ်တခါန့ၣ် လီၤကအုလီၤကညီၤလီၤပာ်ကဲတပှၢ်လီၤနီၤ တၢ်ကလုၢ်ကသီၣ်ထီၣ်ဝဲဒၣ်န့ၣ် ဖါသူၣ်ဂဲၤဧၢ အိၣ်ကတီၤအိၣ်ပတုာ် ကနၣ်ဆိဘၣ်စၢၤသးတထံၣ်နီၤ ပှၤတဲကတၢၢ် လၢတဲဒၣ်ကတၢၢ်န့ၣ် ပှၤဖါသူၣ်ဂဲၤဒုန့ၣ် ပတုာ်ပညါဖျိနီၤ ပတုာ်ဖျိလီၤဝဲပှၤ တဘျီန့ၣ် ဖုဖးဘူၣ်န့ၣ် ဝဲကၠီထီၣ်မဲာ်သၣ် ကၠီထီၣ်မဲာ် ဝဲထံၣ်ဝဲတၢ်တဂၤန့ၣ် ဝဲဖုမၤဆၢဖုဒ်သိး မၤတၢ်တဘၣ်တပူၤနီၢ်ကၠီ လီၤဆီဒီးပှၤဆိးတ့ၢ်လၢတၢ်အူတၢ်ပီနီၤ ကွၢ်ဒီးပှၤဟဲတဂၤန့ၣ်နီၤ အတၢ်တသီဆ့ကူဆ့ကၤဘၣ် ကိးဒၣ်ထၢကူတဘ့ၣ်နီၤ လၢဝဲတၢ်ခးချံလီၤန့ၣ်နီၤ ပှ့ၤပှၤတဂၤန့ၣ် မ့ၢ်အလိၤန့ၣ်နီၤ ဝဲအ့ၣ်ကွဲးညါကံၣ်ဃ့ပြးနီၤ ဝဲဆဲးယီၤန့ၣ်နီၤ လိၣ်လၢကဟဲဒၢးလၢကဆီဒုန့ၣ် ကဆီဝါ တဲအဘိစၢ်န့ၣ် ကဆီဝါနၤဧၢနၤ ကွၢ်ဝဲဒၣ် ပှၤတဂၤအံၤဒီး မ့ၢ်မတဂၤလဲၣ်နၤနီၤ ပှၤကွၢ်ဒ် လီၤကမၢကမၣ်ယနၤ ပှၤဖုဖးဘူၣ်န့ၣ် အဝဲမၤတၢ်တဘၣ်နီတကၠိၢ်လီၤဒီး တဘျီန့ၣ် ပှၤအိၣ်လၢကဆီခိၣ်ကံၣ်ဃ့ကံၣ်ဃ့တၢ်နီၤ တဘျီန့ၣ် အဝဲရိးတၢ်အူတၢ်ပီၣ်တဖျၢၣ်ဖိန့ၣ် အူလီၤဒီးဖဲကဆီဝဲဒၣ်ဖးသူၣ်ဂဲၤတဒုန့ၣ် ခိၣ်လၢန့ၣ် လၢအူလီၤဃူဒီး ကဆီဖးသူၣ်ဂဲၤတဒုန့ၣ် အမဲာ်သၣ်ချံဂီၤန့ၣ် အတၢ်လီၤမၢ်ဒ်သိးဝဲ တၢ်ဒူတၢ်ကိၤတအိၣ်လၢၤဘၣ်မ့ၢ်ယဲန့ၣ်ထံၣ်ဧါ တဘျီန့ၣ်ဒီး ဝဲပှၤဘျီ မ့မ့ၢ်လၢအဝဲဒၣ်ပှၤအိၣ်ဒီးကဆီခိၣ်ဒီး ဖဲဟဲတဲတၢ်တဂၤန့ၣ်မ့ၢ်နီၤ တဘျီန့ၣ်ဒီး အဝဲတဲထီၣ်ကဒီးဝဲန့ၣ် ပှဲၤန့ၣ်ဘၣ်လံ ဖးသူၣ်ဂဲၤ မ့ၢ်နတၢ်ကမူးတၢ်ကမၣ်အိၣ်ဒီးမနုၤလဲၣ်နီၤ ပၢၢ်တုၤလၢပှၤဘၣ်ဆိးတံၢ်ဃာ်နၤ အနံၣ်ပှဲၤအလါပှဲၤအံၤနီၤ တၢ်နးတၢ်ဖှီၣ်ဒီးတၢ်ဆူးတၢ်ဆါလၢနဒိးန့ၢ်ဘၣ်နတူၢ်ဘၣ်သ့ၣ်တဖၣ်န့ၣ်နီၤ ခါခါဒ်ကကတၢၢ်ကတၢၢ်န့ၢ်နၤန့ၣ်လီၤ. ခီဖျိလၢပှၤတဂၤအံၤန့ၣ်နီၤ သူဝဲဒၣ်တၢ်အူတၢ်ပီလၢအဆူၣ်ဆူၣ်လၢအသူသူသ့ၣ်တဖၣ်န့ၣ်နီၤ ဆိးတံၢ်ဃာ်နၤ အဃိန့ၣ် သးဟဲတဘျီညါအံၤန့ၣ်နီၤ သးကပျၢ်က့ၤနၤ ဒီးသးကပျၢ်က့ၤနၤလၢတၢ်အၢတၢ်သီလၢတၢ်ဆိးတံၢ်ဝဲနၤအပူၤနီၤ တဲဒၣ်ဂ့ၢ်န့ၣ်ကတၢၢ်ဝံၤလီၤဒီး ဖးကညီကွၢ်ဒံးဖုမၤစၢၤပူၤဒီး ဝဲတဲဒၣ်န့ၣ် မိၤဆိဖါထိ ကိးထီၣ်ဝဲမိၤဆိဖါထိနီၤ လၢညါမ့ၢ်ပှၤသုကနီၤဘၣ်ဒံးနီၤ မိၤဆိဖါထိလၢညါအိၣ်လၢကဆီဝါန့ၣ်မ့ၢ်ဝဲဒၣ်ဖဲပှၢ်တဖၣ်န့ၣ် ဝဲဒၣ် ပှၢ်ထိ မိၤဆိဖါထိတဂၤန့ၣ်ဒ်ဧါ ဆိကမိၣ်ဒ်နီၤကနၢ်ဟူဘၣ်ဝဲနီၤ ဝဲထံၣ်လီၤဒီး မိၤဆိဖါထိ ဒ်ဝဲနဟဲဖဲသ့ဒၣ်ဟီလဲၣ်နီၤ အံၤဒ်သးဟ့ၣ်နၤတၢ်ယူးယီၣ်ပာ်ကဲ ဒ်ဝဲဒၣ် တဘျီန့ၣ် မိၤဆိဖါထးကျဲဖါဆံးဖါ ဝဲဒၣ်ဖးကညီန့ၣ် အဝဲသ့ၣ်သးန့ၣ်ဘၣ်လီၤဝဲဒၣ်န့ၣ်နီၤ တဘျီနီၤဒ်န့ၣ် မိၤဆိဖါထိန့ၣ်တဲထီၣ်ဝဲဒၣ်န့ၣ် မိၤဆိဖါထိ ဒ်ဝဲသးထံၣ်ဘၣ်နၤဒ်သးသးခုဒိၣ်မး ဒ်ဝဲဒၣ် တဘျီညါအံၤန့ၣ် သးဟဲဖဲဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ သးကဟဲကိးက့ၤဒၣ် ဖးသူၣ်ဂဲၤတဒုအံၤ အတၢ်ကမူးတၢ်ကမၣ်လၢညါဒ်တအိၣ်ဘၣ်နီၤ အဃိန့ၣ်ဒ်သးကက့ၤကွဲက့ၤအီၤလၢအတၢ်လီၢ်တၢ်ကျဲလၢဟဲသ့ၣ်တဖၣ်န့ၣ်လီၤ. အဃိန့ၣ် ဘၣ်မနုၤဃိလဲၣ်လၢ ပှၤဘၣ်ဆိးန့ၣ်နီၤ ကဲပှၤကညီတဂၤအံၤ တၢ်သူၣ်လိာ်သးကွံနီၤ တၢ်သူၣ်ဒိၣ်သးဖျိး တၢ်သူၣ်က့ၣ်သးကါ အဃိန့ၣ် ဆိးတံၢ်ဝဲကဆီတဒုန့ၣ် အနံၣ်ယံာ်အလါအါလံ ဒ်ဝဲဒၣ် အဃိန့ၣ် သးကဟဲဘှီဘၣ်က့ၤပှၤတဂၤတထံၣ် ပှၤတဲန့ၣ်ကတၢၢ်လီၤဒ်နီၤ ပှၤ မ့မ့ၢ်လၢဖုဝဲဒၣ်ဖးဘူၣ်တဂၤနီၤ ဝဲသးပှ့ၤဒီးတၢ်နီၤ တဘျီန့ၣ်ကွၢ်ဒီးပှၤတဂၤမ့ၢ်မတဂၤဒီး ယကၠီသူကၠီဝါတသ့ၣ်ညါနီၤ တဘျီန့ၣ် ဖုဖးဘူၣ်န့ၣ် အဝဲရိးတၢ်အူတၢ်ပီၣ်န့ၣ် ရိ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 ဒီးကမၤဒိးထီၣ်ဝဲကဆီတဒုန့ၣ်သ့နီၤ အဝဲရိရိဒီးအကဆီတဒုန့ၣ် တဲအပိစၢ်န့ၣ် တဘၣ်ဆဲးဃာ်ဒီးအီၤလၢၤဘၣ်နၤဧၢနီၤ အကဆီတဒုန့ၣ် အိၣ်တၢ်ခုၣ်ခုၣ်မုာ်မုာ်ခုၣ်ခုၣ် အမဲာ်ချံန့ၣ် တကဲထီၣ်ဒ်သိးမ့ၣ်အူလၢၤဘၣ်နၤဧၢ ပှၤ တကၠီဖိန့ၣ် အဝဲနီၢ်နီၤသးလၢနီၤ နီၢ်နီၤသးဝဲကွၢ်ဝဲကဆီဒုန့ၣ် အဝဲကၠီဒီးမ့ၢ်နီၢ်ကွၢ်ဒီးလၢကဆီဒုန့ၣ် တၢ်တဒူတကိးနီၤ တဘျီန့ၣ် အဝဲသးပှ့ၤဒီးဘျီဘျီတဲထီၣ်ဝဲဒၣ်န့ၣ် နကဲမတဂၤလဲၣ်နၤအံၤဟါ ဘၣ်နကဲဝဲဒၣ်တၢ်ဝံတၢ်နါမ့ၢ်ထံကစၢ်ကီၢ်ကစၢ်တသ့ၣ်ညါဘၣ်တဲဝဲဒၣ် ပၢၢ်တုၤလၢနဟဲမၤပတုာ်ယကဆီတဒုန့ၣ် တၢ်တနံၤညါန့ၣ် ကဘၣ်တီသးလံယၤလီၤ ခဲန့ၣ်တဘျီန့ၣ်နီၤ မိၤဆိဝဲဒၣ်ဖးဒိၣ်ဝဲပှၢ်ကစၢ်ဖးထိန့ၣ် ဝဲပှ့ၤဒီးဝဲတဲဒီးတၢ်ဒုးကလုၢ်ဖးနီၤ နရၤတလၢလံနၤအံၤ နတၢ်ဒဲးတိၢ်တၢ်ဒဲးဘး နတၢ်ကမူးကမၣ်အိၣ် နတသ့ၣ်ညါလၢနပီၢ်ယၢ်လီၤနသးဘၣ် နသူဝဲတၢ်အူတၢ်ပီလၢအအၢအၢသီသီ နဆိးတံၢ်ဃာ်ကဆီတဒု ကဆီတဒုန့ၣ် ဘၣ်တူၢ်ဘၣ်တၢ်နးတၢ်ဖှီၣ်ထဲလဲၣ်နတသ့ၣ်ညါဘၣ် မ့ၢ်တဘျီညါန့ၣ် ကဘၣ်ဒွးလၢနသးကဘၣ်ဘၣ် ဝဲတဲကတီၢ်လီၤနီၤ မိၤဆိဖးထိန့ၣ်နီၤ အဝဲဒၣ်ပှၢ်ကစၢ်ဖးထိတဂၤနီၤ ဝဲရိးတၢ်အူတၢ်ပီလီၤအူလီၤဝဲဒၣ်ဖဲ ကဆီဝဲဒၣ်ဖးသူၣ်ဂဲၤတဒုန့ၣ်အလိၤန့ၣ်နီၤ လၢအူလီၤဖဲကဆီဖးသူၣ်ဂဲၤဒုန့ၣ် ခိၣ်သၣ်ဃံလိၤနီၤ ဝဲကဆီဖးသူၣ်ဂဲၤဒုန့ၣ် ဂဲၤပျုၢ်ဒီးနီၤ ဝဲလီၤတဲာ်လၢကဆၢခိၣ်နီၤ ဘၣ်အူ ပှၤ လီၤတဲာ်လၢကဆၢခိၣ်န့ၣ် ဘၣ်တီကိးနဂဲၤထၢၣ်တချုးကံၣ်ဒီး ကဆီဖးသူၣ်ဂဲၤနီၤ ဘ့ပာ်တၢ်လၢကမျီနီၤ ဝဲဘ့ပာ်တၢ်လၢကမျီလၢ ကၠီထီၣ်ဝဲတဲဖိစၢ်န့ၣ် ကၠီထီၣ်ကတဝံလၢကတီၢ်လီၤဝဲယဲန့ၣ်မးဒ်ဧါ တကၠီဖိနီၤဒီး အဝဲဒၣ်မ့ၢ်ဖးကညီန့ၣ် တဲဝဲဒၣ်န့ၣ် ဟ့ ပှဲၤန့ၢ်ဘၣ်လံ ပှဲၤန့ၢ်ဘၣ်လံနီၤ ကဲ အဝဲဒၣ်ပှၢ်ကစၢ်ဧၢနီၤ ပှၢ်တၢ်ဒိၣ်ကတၢၢ်ပှၢ်ကစၢ်ဖးထိဧၢနီၤ ဝံသးစူၤနီၤ ဟ့ၣ်ဘၣ်ပှၤခွဲးပှၤယာ် ဟ့ၣ်ဘၣ်ပှၤအၢတဂၤခွဲးယာ်နီၤ တၢ်လၢပှၤအၢန့ၣ် ပှၤမၤတၢ်ဒဲးတိၢ်တၢ်ဒဲးဘးနာ်က့သ့ၣ် ကြၢးလၢကဘၣ်ဒိၣ်မးတၢ်ခွဲးတၢ်ယာ်လၢကပီၢ်ယၢ်လီၤသးအဂီၢ်နီၤ တၢ်အံၤန့ၣ်ကတၢၢ်လီၤန့ၣ် မိၤဆိဖးထိ ဖးသူၣ်ဂဲၤနီၤ ပှဲၤန့ၢ်ဘၣ်လံ ဒီးပာ်လီၤက့ၤပှၤအၢဖိန့ၣ်တဂၤန့ၣ်ထံၣ် အံၤဒ်သးသကိးခွါ မိၤဆိဖးဒိၣ်တဂၤဃ့ဝဲ တၢ်တဲ တဘျီန့ၣ် ဝဲဒၣ်ကဆီ ဖးသူၣ်ဂဲၤတဒုန့ၣ် ပာ်လီၤက့ၤဝဲဖုဘူၣ်တဂၤန့ၣ် တဂၤန့ၣ်နီၤ ပာ်လီၤဝဲတုၤလီၤန့ၣ် ဖုဘူၣ်တဂၤန့ၣ်နီၤ ကြၢးလၢကဘၣ်ပီၢ်ယၢ်လီၤက့ၤအသးနီၤနီၤ ဘၣ်ဆၣ်သနာ်က့န့ၣ် ဒ်သိးတဲအပိစၢ်န့ၣ်မး တၢ်အၢတၢ်သီ တၢ်သူၣ်လီသးကွံန့ၣ် လုၢ်ဘၢက့ၤအသးလံနီၤနီၤ တဘျီန့ၣ် ဝဲဘုးလီၤဒၣ်လၢထၢၣ်ပူၤန့ၣ် ထုးထီၣ်ဝဲနံၣ်သိချံဘိ ထုးထီၣ်နံၣ်သိချံန့ၣ်တစှီၤနီၤ တဘျီန့ၣ် ဝဲရိးတၢ်အူတၢ်ပီၣ်န့ၣ် တဲထီၣ်ဝဲဒၣ်လံနီၤ ကဆီသးခိၣ်န့ၣ် ကဲဝဲဒၣ်သးတၢ်လီၤ တၢ်ထူးတၢ်တီၤခဲလၢာ်ခဲဆ့န့ၣ် မ့ၢ်ဒၣ်သးတၢ်တဂၤဃီလီၤ တဲကတၢၢ်လီၤန့ၣ် ဝဲဖှံထီၣ်ဖဲကဆီတဒုန့ၣ် မဲာ်သၣ်ချံလံနီၤ လၢဖှံထီၣ်န့ၣ် ကဆီတဒုန့ၣ် ဂဲၤပျုၢ်ကိးပသူန့ၣ်နီၤ တဘျီန့ၣ် ကဆီတဒုန့ၣ် ဝဲဒၣ်ယီၢ်လီၤဖဲန့ၣ်န့ၣ် ဝဲဒၣ်ဖးကညီတဲ ဟ့ မၤတဂ့ၤ တဲတကတၢၢ်ဒီး ကဆီ တဲပိစၢ်န့ၣ် စဲးခံလံမးနီၤနီၤ ကဆီဖးသူၣ်ဂဲၤတဒုန့ၣ် ယီၢ်လီၤဖဲန့ၣ် ခံထံၣ်ဧါသၢထံၣ်ဧါ တဲပိစၢ်န့ၣ် ဝဲပှ့ၤလီၤလးကဖုလီၤလး စုကါကီကါခိၣ်နပၢမနၤပၢနၤနီၤ တကၠိဖိလီၤန့ၣ် မိၤဆိဖးထိန့ၣ် ဝဲဒၣ် ပှၢ်ကစၢ်ဖးထိတဂၤန့ၣ် တဲထီၣ်ဝဲဒၣ်လံနီၤ ဖးသူၣ်ဂဲၤဧၢ ပှဲၤန့ၢ်ဘၣ်လံဒီး အံၤဒ်နမၤတၢ်ဒဲးတိၢ်တၢ်ဒဲးဘးန့ၣ် အါတလၢလံနီၤ အံၤဒ်ပတုာ်က့ၤအီၤ တၢ်တဲ တဲကတၢၢ်လီၤဒုးနီၤ ပှၤဖါသူၣ်ဂၤန့ၣ်နီၤ ပာ်လီၤက့ၤဝဲဒၣ် ဖါသူၣ်ဂၤန့ၣ် ပတုာ်က့ၤဝဲန့ၣ်နီၤ ပတုာ်နာ်က့သ့ၣ်တၢ်စဲးခံလံဒီး ပှ့ၤပှၤကညီကွၢ်ဒ်ကၠီၣ်ထံမၤသးဒီး လၢန့ၣ်တဂၤဒီးဖုဘူၣ်ဒီးန့ၣ်နီၤ ပှၤပှ့ၤလီၤလးကဖုလီၤလးခိၣ်ထီၣ်ဃံဘံၣ်တၢ်နၤဘံၣ်တၢ်လီၤဘျဲး စုကၢ်ခီၣ်ကၢ်ဒီတဂၤနၤနီၤ တဘျီဒ်မိၤဆိဖါဒိၣ်န့ၣ်တဲထီၣ်ကဒီးတၢ်ဒီး မိၤဆိဖါဒိၣ်ဧၢ, ယၤဒုးယတၢ်ကိၢ်လၢညါက့လီၤ. အဃိန့ၣ်ဒီး ပှၤကညီပှၤအၢပှၤသီဖိသ့ၣ်တဖၣ်အံၤဒီး ကဘၣ်က့ၤတူၢ်ဘၣ်က့ၤဝဲတၢ်အၢတၢ်သီလၢမၤတ့ၢ်ဝဲသ့ၣ်တဖၣ်န့ၣ်လီၤ. တဲဝဲကတၢၢ်လီၤဒီး ပှၤဖါကညီန့ၣ်ကွၢ်လီၤဝဲဒၣ်ဖါဘူၣ်န့ၣ် အကၠိၣ်တကျီၢ်န့ၣ် ဖုဘူၣ်အကၠိၣ်တကျီၢ်န့ၣ် သူၣ်တမုာ်သးတမုာ်ယံၤဘၣ် တၢ်မုာ်မၤတဘၣ်လၢၤဘၣ်နၤနီၤ. တဘျီဒီးမိၤဆိအဝဲဒၣ်ပကတဲမး ပှၢ်ကစၢ်ဖါထိၣ်န့ၣ်ကွၢ်လီၤဝဲဒၣ်န့ၣ်နီၤ တၢ်တဲမိၤဆိဖါဒိၣ်နီၤ တဘျီလၢသူၣ်ဖှီၣ်သးဖှီၣ်သူၣ်စိၤသးစိၤတဂ့ၤ, တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိအံၤန့ၣ်နီၤ ပှၤမၤတၢ်ဒဲးတိၢ်တၢ်ဒဲးဘးတဂၤလၢ်လၢ်သ့ၣ်ဂ့ၤန့ၣ် စံၣ်ပလဲၤဝဲတပူၤလၢၤဘၣ်. တၢ်အၢတၢ်သီန့ၣ်ဟဲတုၤအီၤလီၤ တၢ်သံတၢ်ပှၢ်န့ၣ်ဟဲတုၤအီၤလီၤနီၤ. မ့ၢ်တယံာ်ဘၣ်ဒီးတမီၢ်န့ၣ်ဟဲတုၤလီၤ အိၣ်လၢအဘူးတနီၤ အချ့တနီၤ ဒီးကဘှၢတနီၤ တၢ်တဲတဘျီလၢသူၣ်စိၤသးစိၤလၢၤတဂ့ၤ. အဃိန့ၣ်ခဲခါအံၤန့ၣ်နီၤ နသုသၢဂၤန့ၣ်နီၤ နသုထံၣ်ဘၣ်လံနီၤ တၢ်လၢကဲထီၣ်သးသ့ၣ်တဖၣ်အံၤန့ၣ်နီၤ အဃိန့ၣ်သုသၢန့ၣ် ကွၢ်တၢ်လၢတိၤကျိပူၤန့ၣ် နသုကထံၣ်မနုၤလဲၣ် တဲဝဲဒၣ်. တဲကတၢၢ်နၤ မိၤဆိဖါထိၣ်န့ၣ် နဲၣ်လီၤဝဲလၢတိၤကျိပူၤနီၤ တကၠိၢ်ဖိနီၤ ပှ့ၤ ဘျီဒီးပကတဲမး တၢ်ဟဲတရူးနီၤ ရူးနီၤ ဒီးဝဲဒၣ် ဟီၣ်ခိၣ်တရူးနီၤ. တဘျီန့ၣ် အဝဲသ့ၣ်သၢဂၤန့ၣ် ကွၢ်လီၤဒ်ဖုမၤဆၢပူၤန့ၣ် တၢ်ကပြုၢ်ကပြီၤနီၤ ထံၣ်လီၤဝဲန့ၣ် ကဆီဝါန့ၣ်နီၤ ကဆီဝါ ကဆီမနုၤသ့ၣ်ညါ အိၣ်ညါတဒုဒု အိၣ်ယၤ 100 200 နၤဧၢနီၤ. တဘျီန့ၣ်ဖါထးကဲန့ၣ်ကွၢ် အဟၢ ဝ့ၢ်ဒီးတဲဝဲဒၣ် ဝဲဒၣ် တဲဝဲဒၣ်ကဆီတၢ်သွၣ်ခိၣ်အိၣ်သပှၢ်ကတၢၢ်လီၤမးနီၤ. တဘျီဖါဆံးတဲအၢဒီး နၢ်ဟူဘၣ်လၢပှၤတဲဝဲလၢနၢ်ကုကဲအံၤကဲနုာ်လီၤနီၤ တထံၣ်ဘၣ်နီတဘျီဘျီလၢ ဆိကမိၣ်သး တဆိကမိၣ်နီတဘျီလၢကဟဲထံၣ်ဘၣ်လၢမဲာ်ချံမဲာ်နါယဲနီၤ. ဝ့ၢ်ကွၢ်တၢ်န့ၣ် တဲဖိစၢ်န့ၣ် တၢ်ထူးတၢ်တီၤန့ၣ် ဒီဒူၣ်ဒီထၢယံၤလီၤနီၤ ကဆီတၢ်သွၣ်ခိၣ်လီၢ်တတီၤန့ၣ်နီၤ. တဘျီဒီးမိၤဆိဖါထိၣ်န့ၣ်တဲထီၣ်ဝဲလံနီၤ မ့မ့ၢ်တဘျီညါအံၤဒ်န့ၣ်နီၤ တၢ်လၢနသုအဲၣ်ဒိးထံၣ်သ့ၣ်တဖၣ်ဒီးနသုထံၣ်ဘၣ်လံ တဲဝဲဒၣ်. အဃိန့ၣ် တၢ်လၢပှၤကညီသ့ၣ်တဖၣ်န့ၣ်နီၤ သူၣ်လီၤသးကွံတၢ်တလၢ ကဲထီၣ်ဝဲတၢ်ဟးဂူာ်ဟးဂီၤ တၢ်သံတၢ်ပှၢ်တဲဝဲ. တဘျီဒီး မ့မ့ၢ်မၤဖးကညီတဲ မ့ၢ်တဘျီညါအံၤဒ်ဘၣ်ဒီး ဒ်သိးနတဲအသိးန့ၣ်နီၤ တၢ်တဲအဝဲဒၣ် အဝဲတၢ်ဒိၣ်ကတၢၢ်ပှၢ်ကစၢ်ဧၢနီၤ. အဃိန့ၣ် တၢ်လၢပှၤကညီပှၤဟီၣ်ခိၣ်ဖိအံၤနီၤ တၢ်သူၣ်လီၤသးကွံနီၤ တၢ်အၢတၢ်သီမ့ၢ်လုၢ်ဘၢက့ၤသးန့ၣ်နီၤ ဟံၣ်ဖိဃီဖိကဒဲဒဲဒၣ်လဲာ်မၤသံလီၤသးသ့နီၤ. တဘျီဒီးမိၤဆိဖါထိၣ်တဲ ကန့ၣ်လီၤ ပှၤဟီၣ်ခိၣ်ဖိန့ၣ်နီၤ တၢ်သူၣ်လီၤသးကွံနီၤ ဘၣ်ဃးလၢတၢ်သူၣ်လီၤသးကွံမ့ၢ်လုၢ်ဘၢန့ၣ်နီၤ တၢ်လၢမၤဝဲတသ့ဘၣ်န့ၣ် ဂုာ်ကျဲးစၢးမၤဝဲ တၢ်အၢတၢ်သီလၢပှၤမၤတဘိန့ၣ် မၤဝဲဘူးဒီး ကဒဲဒဲမၤသံလီၤသးနီၤ. ကဲ တဘျီညါဒ်သးတၢ်ဆၢကတီၢ်လဲၣ်လံနီၤ တၢ်တဲအီၤမိၤဆိဖါထိၣ်သ့ၣ်ဧၢ သးကဘၣ်က့ၤလီၤ. ကဲ ဖါသူၣ်ဂဲၤဧၢ က့ၤပျးက့ၤသးခံ မ့ၢ်တဘျီညါအံၤန့ၣ်နီၤ ဘၣ်ဃးလၢ တၢ်အၢတၢ်သီဒီး နန့ၢ်ဘၣ်တၢ်သဘျ့လံနီၤ တၢ်အၢတၢ်သီဒီးပၢတၢ်တန့ၢ်အီၤက့ၤ က့ၤအိၣ်လၢသးဂီၢ်န့ၣ်နီၤ တၢ်ဒဲးတိၢ်တၢ်ဒဲးဘးသးက့ၤမၤက့ၤလီၢ်က့ၤအဘူးအလဲလၢန့ၣ်နီၤ ပှၤတဲကတၢၢ်န့ၣ်နီၤ ပှၤဝဲရိးတၢ်အူတၢ်ပီတကၠိၢ်ဖိန့ၣ်နီၤ ကဆီသ့ၣ်တဖၣ်န့ၣ်နီၤ ဝဲက့ၤပျးထီၣ်ဝဲခံန့ၣ်နီၤ တဒုတဒုဒုက့ၤတကၠိၢ်ဖိန့ၣ် တၢ်ကပြုၢ်လီၤမၢ်နီၤ ကဆီသ့ၣ်တဖၣ်န့ၣ် လီၤမၢ်ဖဲတဖျးမဲာ်အတီၢ်ပူၤန့ၣ်နီၤ ကဆီလီၤမၢ်ဖဲ အဝဲဒၣ်အမဲာ်သၣ်တဖျးမဲာ်အတီၢ်ပူၤန့ၣ် ပှၤတဘျီန့ၣ် အဝဲသ့ၣ်သၢန့ၣ် ကၠီၣ်ထံမၤသးယဲနၤဧၢ တကၠိၢ်ဖိန့ၣ်နီၤ အဝဲဒၣ်ပကတဲမးတၢ်လူၢ်တရူးန့ၣ် ရူးန့ၣ်ဒီးတၢ်လူၢ်တၢ်တီၤသ့ၣ်တရူးထီၣ်သးန့ၣ်နီၤ ပှၤတဘျီန့ၣ် အဝဲသ့ၣ်သၢန့ၣ် ဘၣ်ဖီၣ်တံၢ်ဃာ်အဝဲသ့ၣ်ထူဝါထူဝ့န့ၣ်နီၤ ပှၤတရူးတရူးတကၠိၢ်ဖိန့ၣ် ကလၤလ့လၤလီၤဆီမူခိၣ်လီၤပှီၢ်ဟီၣ်ခိၣ်လီၤပှီၢ်နၤဧၢ ကလၤလၤလၤ ကလၤလီၤဘၣ်ဖဲဝဲဒၣ် ကဆီတၢ်သွၣ်ခိၣ်လီၢ်တတီၤနီၤ တကၠိၢ်ဖိန့ၣ် တၢ်သွၣ်ခိၣ်လီၢ်န့ၣ် ဘၢလၢာ်ကၠီနီၤ ကဲထီၣ်ဝဲဟီၣ်ခိၣ်ကၠီမုၢ်ဒုန့ၣ်နီၤ ပှၤလၢဝဲအိၣ်ဘှ့ၣ်အိၣ်ယုၢ်လၢဝ့ၤတဘျီဒီး ပှၤဖးကညီတဲ မ့ၢ်တဘျီညါဒီး တၢ်လၢပအဲၣ်ဒိးထံၣ်ဒီးပထံၣ်ဘၣ်လံ ဒ်အဃိန့ၣ် တၢ်လၢဂ့ၢ်တၢ်ကျိၤလၢပထံၣ်တ့ၢ်ဘၣ်သ့ၣ်တဖၣ်အံၤန့ၣ်နီၤ ပကပာ်ဒ်သိးဒီးတၢ်တဲဖိဒ်သိးလၢညါပှၤတဲဝဲန့ၣ်လီၤ. ပတတဲပျးဝဲညီနီတဂၤဘၣ်နီၤ မ့ၢ်သုခံဂၤန့ၣ် သုဆိကမိၣ်ယဲလဲၣ်တဲဝဲ. ပှၤတဘျီန့ၣ် အဝဲသ့ၣ်ခံဂၤန့ၣ် ကွၢ်သးမဲာ်သၣ်ကျဲၤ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  ဒီးပှၤနာ်က့သ့ၣ် ပတထံၣ်ပတသ့ၣ်ညါတၢ်နီတမံၤဘၣ် တဲဝဲဒၣ်. တဘျီဒီး မ့မ့ၢ်လၢဝဲဒၣ်မိၤဆိဖးကညီန့ၣ်နီၤ အဝဲကၠီထီၣ်ဖုဖးဘူၣ်အကၠိၣ်ကၠိၣ်န့ၣ်လီၤဒီး အဝဲခူၣ်လီၤဝဲတၢ်တြီၤပူၤန့ၣ်နီၤ ဒ်သိးလၢညါတချုးသံဒီးသူၣ်လီၤသးကွံလၢညါန့ၣ် ပှၤခူၣ်လီၤပာ်န့ၢ်အီၤဖဲန့ၣ်နီၤ ခူၣ်လီၤပာ်ဝံၤလၢစ့လီၤ အဝဲဟဲက့ၤဝဲသ့ၣ်သ့ၣ်သၢန့ၣ်နီၤ ဟဲက့ၤဟဲက့ၤတုၤဝဲဒူဖိတဝီဖိန့ၣ် တဲပျးဝဲဒူဖိတဝီဖိတၢ်ဂ့ၢ်တၢ်ကျိၤဝံၤလီၤန့ၣ် အဝဲသ့ၣ်ဟဲက့ၤဒီးဝဲ ဟဲက့ၤတဘျီတီၤညါ ဟဲက့ၤဟဲက့ၤတုၤထီၣ်ဖဲဖါတံၢ်ဂၤန့ၣ်ဟံၣ်နီၤ ဖါဆံးဖါတံၢ်ဒီးတဲပျးဝဲတၢ်ဂ့ၢ်တၢ်ကျိၤမံဝဲတနၤခံနၤ မုၢ်ဝါထီၣ်ကဒီးလီၤ အဝဲဟဲက့ၤကဒီးလီၤနီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢနီၤနီၤ ဘၣ်ဃးလၢမိၤဆိသၢဂၤအဂ့ၢ်နီၤနီၤ ဘၣ်ဃးဝဲဒၣ်လံာ်ခံဘ့ၣ်တဘ့ၣ်သၢကူတကူနီၤ တိၢ်နီၣ်ဒီးကဆီဝဲဒၣ် ကဆီတၢ်အူတၢ်ပီသ့ၣ်တဖၣ်အံၤ ကဆီဝံကလၤသ့ၣ်တဖၣ်အံၤန့ၣ်နီၤ ယတဲလီၤတိၢ်လီၤတဲာ်ကမူၤကမၣ်ဒီးအိၣ်တဘျီတီၤညါန့ၣ် ယသ့ၣ်ညါနီၤနီၤ ဘၣ်ဆၣ်သနာ်က့ဒီး ကနၣ်ဘၣ်လၢတၢ်နၢ်ပၢၢ်နီၤ အဃိဒီးကနၣ်မုာ်နၢ်ကဲလံနီၤ တဘၣ်လိၣ်နၤဘၣ် အဃိန့ၣ် ပကမၤကတၢၢ်ဘၣ်ယပှဲၤလီၤ မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ တၢ်ဘျုးလီၤ.